ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤန့ၣ် အခိၣ်တီမ့ၢ်ဝဲဒၣ် hotel လၢအအိၣ်ဒီးအူတစၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤဒီသကိးအိၣ်ဝဲဒၣ်လွံၢ်ဂၤ, ပှၤဒီသကိးလွံၢ်ဂၤအံၤန့ၣ် အမံၤမ့ၢ်ဝဲဒၣ် ကၠီအူ, အီအီ, ဝ့ယၤဒီး လ့ထိန့ၣ်လီၤ. ပှၤဒီသကိးလွံၢ်ဂၤအံၤန့ၣ် အဝဲသ့ၣ်ဆ့ၣ်နီၤဝဲဒၣ်လၢ စဲးတဖျၢၣ်အပူၤဒီး ဆ့ၣ်နီၤအီဝဲဒၣ်ဘံယၤဘျီဒုန့ၣ်နီၤ, အဝဲသ့ၣ်တဲသကိးဝဲဒၣ်ဘၣ်ဃးဒီး ကဟးကသုၣ်ကသီဒီး ကဟးလိာ်ကွဲအဂ့ၢ်န့ၣ်လီၤ. ပှၤဒီသကိးလွံၢ်ဂၤအံၤန့ၣ် အဝဲသ့ၣ်မုာ်လီၤသးလၢအနီၢ်ဆံးခါလံ. ထီၣ်ကၠိဒ်သိးသိး, ဟးက့ၤအီၤဒီးဒ်သိးသိး, ဂဲၤလိာ်ကွဲအီၤဒီးဒ်သိးသိး. အဃိသတးဒီး ပှၤဒီသကိးလွံၢ်ဂၤအံၤန့ၣ် အဝဲသ့ၣ်ပာ်လီၤသးဒ်သိးဒီး ဒီပုၢ်ဒီဝဲၢ်လီၤ. ဖဲန့ၣ်နီၤ, အဝဲသ့ၣ်ဒီသကိးလွံၢ်ဂၤ တဲလီၤသးဘၣ်နၢ်ဘၣ်နၢ်ဘျီဒုဒီး, ကဲ, မ့ၢ်ဘၣ်သးဒီး ပကစးထီၣ်တၢ်ရဲၣ်တၢ်ကျဲၤယါဒီး, ဖဲန့ၣ်နီၤ အဝဲသ့ၣ်ဒီသကိးလွံၢ်ဂၤအံၤန့ၣ် ပာ်ဖှိၣ်ထီၣ်လိာ်သးက့ယါဒီး, လၢနအိၣ်န့ၣ်အိၣ်စါလဲၣ်, လၢယအိၣ်န့ၣ်အိၣ်စါလဲၣ်. ဒီသကိးလွံၢ်ဂၤပာ်ဖှိၣ်ထီၣ်ဝဲဒၣ်က့ဘျီဒုန့ၣ်, အက့န့ၣ်န့ၢ်ဝဲဒၣ်အကလီၢ် 20 က့နီၤ. မ့ၢ်ဘၣ်တဲဖဲတၢ်တစိၤထီၣ်ဒံးဘၣ်ခါ, ဖဲတၢ်မုာ်တၢ်ခုၣ်အိၣ်ဒံးခါဒု, က့အကလီၢ် 20 န့ၣ် အလုၢ်ပှ့ၤဖးဒိၣ်ညါဒံးက့နီၤ. တုၤလၢဒီသကိးလွံၢ်ဂၤအံၤပာ်ဖှိၣ်ဝဲဒၣ်က့န့ၢ်ဝဲဒၣ်အကလီၢ် 20 ဘျီဒုန့ၣ်နီၤ, အဝဲသ့ၣ်ဒီသကိးလွံၢ်ဂၤအံၤန့ၣ် တပီတပီတဲသကိးဝဲဒၣ်လၢ အတလဲၤဟးလိာ်ကွဲလၢဝ့ၢ်ဒိၣ်ဝ့ၢ်ထီလၢပီၣ်လဲၣ်ကၢၢ်နံၤလၢ တၢ်မံၤဒိၣ်မံၤထီသ့ၣ်အလီၢ်အကျဲဘၣ်မးနီၤ. ဘၣ်မနုၤဃိလဲၣ် ဝ့ၢ်ဒိၣ်ဝ့ၢ်ထီ တၢ်လီၢ်လၢအမံၤဒိၣ်မံၤထီသ့ၣ်တဖၣ်န့ၣ် အဝဲသ့ၣ်လဲၤဟးလိာ်ကွဲဘၣ်ဘျဲၣ်လံ. ပှၤဒီသကိးလွံၢ်ဂၤအံၤ ကိးနံၣ်ဒဲးဃၣ်ဃၣ်န့ၣ် အဝဲသ့ၣ်ဟးလိာ်ကွဲကိးနံၣ်ဒဲးလီၤမးနီၤ. အဃိသတးန့ၣ် တၢ်လီၢ်လၢအမံၤဒိၣ် တၢ်လီၢ်လၢပှၤလဲၤအါသ့ၣ်တဖၣ်န့ၣ် အဝဲသ့ၣ်လဲၤဘၣ်ဝဲဒၣ်ဘျဲၣ်လံအဃိသတးဒီး မ့မ့ၢ်တဂီၢ်ညါအံၤဟီဒုန့ၣ်နီၤ, ပှၤဒီသကိးလွံၢ်ဂၤအံၤန့ၣ် အဝဲသ့ၣ်ဃုထၢလဲၤက့ၤဝဲဒၣ်တၢ်လီၢ်လၢအဝဲသ့ၣ်တလဲၤတုၤဘၣ်နီတဘျီဘၣ်. တမ့ၢ်လၢခူပူၤဝ့ၢ်ပူၤက့ဘၣ်မးနီၤ, တမ့ၢ်လၢပီၣ်လဲၣ်ကၢၢ်နံၤသ့ၣ်မနုၤသ့ၣ်က့ဘၣ်. အဝဲသ့ၣ်ဃုထၢလဲၤဝဲဒၣ်န့ၣ်လၢဒူသဝီတကပၤ, ဘၣ်ဆၣ်သနာ်က့ လၢဒူသဝီနၤအံၤသ့ၣ်န့ၣ် တဲဝဲဒၣ် လၢကျဲဘၢၣ်တီၤသ့ၣ်န့ၣ် အိၣ်ဒီး hotel သ့ၣ်မနုၤသ့ၣ်က့မးနီၤ. အဝဲသ့ၣ်ဃုထၢလဲၤဝဲဒၣ်တၢ်လီၢ်ဟီဒုန့ၣ် လၢယိၤဒိၣ်အကီၢ်တကပၤ, လၢ ရှမ်းပြည်နယ် တကပၤယါဒီးနီၤ, ခီပညီန့ၣ် ကညီပြည်နယ်, ယိၤပြည်နယ်, မွန်ပြည်နယ်, ချင်းပြည်နယ် အိၣ်မ့ၢ်ဧါနီၤ. ပှၤဒီသကိးလွံၢ်ဂၤဟီဒုန့ၣ် အဝဲသ့ၣ်ဃုထၢလဲၤဝဲဒၣ်လၢ ရှမ်းပြည်နယ် တကပၤယါဒီးနီၤ, လၢယိၤဒိၣ်အကီၢ်တကပၤယါဒီး နီၢ်တနွံဒီးန့ၣ်နီၤ, အဝဲသ့ၣ်ကဘၣ်စးထီၣ်လဲၤဝဲဒၣ်န့ၣ်လီၤ. ဖဲတၢ်လွံၢ်သီယဲၢ်သီအတီၢ်ပူၤအံၤဟီဒုန့ၣ်နီၤ, တၢ်လၢအဝဲသ့ၣ်ဘၣ်ပှ့ၤအိၣ်န့ၣ် ပှ့ၤဃာ်ဝဲဒၣ်မးနီၤ, တၢ်လၢအလိၣ်တၢ်လၢ ကြၢးလဲၤကၠီသ့ၣ်တဖၣ်ယါဒီးနီၤ, ဒ်သိး sleeping bag ဧါ, မ့ၢ်လီၤဒုန့ၣ် ဒ်သိးထဲသ့ၣ်ဧါမးနီၤ, ဒ်သိးပှၤဟးစၢၢ်လီၤဝဲဒၣ်လၢတၢ်ပျီပူၤ, ပှၤမံအိၣ်ဘှံးအိၣ်သါတကၠိၢ်တလီၢ်သ့ၣ်မးနီၤ. ဘျီဒုန့ၣ် ငါပာ်ဝဲဒၣ်ကါ special မးနီၤ, လၢတၢ်ကဟးဆှၢသ့ၣ်ဝဲ, တုၤလၢအဝဲသ့ၣ်ပှ့ၤပာ်တၢ်ကတီၤဃာ်တၢ်ဖိတၢ်လံၤသ့ၣ်မနုၤသ့ၣ်လၢပှဲၤဝံၤခဲလၢာ်ခဲဆ့ဘျီဒုန့ၣ်နီၤ, ဒီသကိးလွံၢ်ဂၤထံၣ်ဖိလိာ်သးဘျီဒုဒီး နီၢ်တနွံဒီးဘျီဒုန့ၣ် ကါလၢအဝဲသ့ၣ်ငါပာ်ဝဲဒၣ်တခိၣ်အံၤန့ၣ် အတၢ်ဟဲပိာ်ကၠိအီၤလၢ ဂီၤဂီၤသီသီန့ၣ်လီၤ. ဒီသကိးလွံၢ်ဂၤ အီဝဲဒၣ်ထံချီဖိမနုၤဖိဒီး တုၤလၢကါဟဲဘျီဒုန့ၣ် ဒီသကိးလွံၢ်ဂၤအံၤ ပှဲၤဒီးတၢ်သူၣ်ခုသးခု တၢ်သူၣ်ပိၢ်သးဝးဘျီဒုန့ၣ်နီၤ, ဒိးထီၣ်ဝဲဒၣ်ကါဒီး စးထီၣ်လဲၤတၢ်န့ၣ်လီၤ. မုၢ်အတၢ်ကပီၤန့ၣ် ဒ်ယံာ်ဒီး ဒ်ဆဲးလီၤန့ၣ်လီၤ. ဒ်ယံာ်ဒီးမုၢ်ထီၣ်ဒ်ထီထီၣ်ဒီး ကါအတၢ်လဲၤအံၤနၤအံၤသ့ၣ်န့ၣ် ဒ်ယံာ်ဒီးဒ်ယံာ်ဒီးဝဲဒၣ်ဒီး ခူဒီးဝ့ၢ်န့ၣ်လီၤ. ကါတခိၣ်အံၤ လဲၤဒၣ်ဒီး လဲၤထလၢထီၣ်ဝဲဒၣ် ဝ့ၢ်တဖျၢၣ်ဘၣ်တဖျၢၣ်ဒီး ကါတခိၣ်အံၤဘၣ်ဟံးန့ၢ်အစ့ၣ်ဒီး ဘၣ်စးထီၣ်ထီၣ်ဝဲဒၣ်ကစၢၢ်လံ. ဒီသကိးလွံၢ်ဂၤအံၤ တုၤလၢကါထီၣ်ကစၢၢ်ဘျီဒုန့ၣ် အဝဲသ့ၣ်ကွၢ်ကၠိလီၤဒၣ်လၢအကပိာ်ကပၤမးနီၤ လၢအခိၣ်အဃၢၤဝးဝးန့ၣ် အိၣ်ဝဲဒၣ်ထဲကစၢၢ်ကလိဒီး မ့မ့ၢ်တၢ်လီၢ်ဘၣ်ကီးတတီၤဒုန့ၣ် လီၤပျီဝဲဒၣ်ဒီး အိၣ်ဒီးပှၤစ့ ပှၤစ့အလီၢ်နီၤ ဒီးတၢ်သူၣ်တၢ်ဖျးသ့ၣ်မနုၤသ့ၣ်လီၤဒုန့ၣ်နီၤ စူၤခ့သ့ၣ်တဖၣ် ဖျါထီၣ်ဝဲဒၣ် ဃံလၤဝဲဒၣ် မုာ်ဝဲဒၣ်ဒိၣ်မးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကါဖိတခိၣ် ထီၣ်ဝဲဒၣ်စုနၢၣ်ခံအကစၢၢ်ဒီး ကျဲန့ၣ်က့ၢ်ဝဲဒၣ်ဒ်သိးဒီးစုနၢၣ်ခံအဃိသတးဒီး ကါန့ၣ်နီၤ တဖိထီၣ်ဝဲဒၣ်ဝံၤကလးတထံၣ်ဃီဒီး ပှၤဒီသကိးလွံၢ်ဂၤအံၤ ကိးထီၣ်ဝဲဒၣ်ဟ့ၣ် တထံၣ်ဃီဒီး နံၤကဝဲၢ်ပျီၢ်ကဒီဝဲဒၣ်လၢကါပူၤန့ၣ်လီၤ. တၢ်လီၢ်ဃၢၤအဝဲသ့ၣ်တုၤထီၣ်ဝဲဒၣ်လၢ စုနၢၣ်ခံအကျဲသ့ၣ်လံနီၤ ကဲဒၣ်ယိၤဒိၣ်အကီၢ် ယိၤဒိၣ်အကျဲ ယိၤဒိၣ်အကစၢၢ် ကျဲက့ၢ်ညါန့ၣ် ကၢ်သိးဒီးစုနၢၣ်ခံမးလီၤနီၤ. မ့ၢ်န့ၣ်လီၤ အဝဲသ့ၣ်ကွၢ်ကၠိလီၤဒၣ်လၢကျဲကပၤမးနီၤ လၢတြိပူၤလၢတၢ်ကပၤလၢကွၢ်ပူၤသ့ၣ်န့ၣ်မးနီၤ ဖဲန့ၣ် ကစၢၢ်လူၢ်သ့ၣ်နၤသ့ၣ်လီၤညါန့ၣ် တလူၢ်တလူၢ်တလူၢ်န့ၣ်နီၤ အိၣ်ဝဲဒၣ်ဒီး ယိၤဒိၣ်အတၢ်သူၣ်တၢ်ဖျးလီၢ်သ့ၣ်မးနီၤ အိၣ်ဝဲဒၣ်ဒီး ဖီနၢ ကိးဝဲဒၣ် ဘျီဒုန့ၣ် န့ၢ်ကၠၤ ဒီးဘုသ့ၣ်တဖၣ်မးနီၤ သူၣ်ဃာ်ဝဲဒၣ်န့ၣ် တပတီၢ်တပတီၢ်တပတီၢ်မးနီၤ စ့ဃီသွါပှၤကိးဝဲဒၣ် အိၣ်က့ၤမ့ၢ်ဧါနီၤ လၢပကီၢ်ကညီတကပၤအံၤနၤအံၤသ့ၣ်န့ၣ် စ့ဃီသွါသ့ၣ်အိၣ်က့ၤမးနီၤ စ့လဲၤဝဲဒၣ်တပတီၢ်တပတီၢ်ယၤန့ၣ်မးနီၤ ယိၤဒိၣ်သ့ၣ်တဖၣ်နၤအံၤသ့ၣ်န့ၣ် အဝဲသ့ၣ်သူၣ်ဃာ်ဝဲဒၣ်မးနီၤ တပတီၢ်တပတီၢ်ဒီးနကွၢ်လီၤညါန့ၣ် ကၢ်သိးဃီသွါန့ၣ်မးနီၤ အိၣ်ဝဲဒၣ်တတိၤတတိၤတတိၤတဂ့ၤတဂ့ၤတဂ့ၤဒီး ဖျါဃံဖျါလၤဝဲဒၣ်ဒိၣ်မးန့ၣ်လီၤနီၤ. ပှၤဒီသကိးလွံၢ်ဂၤအံၤ အဝဲသ့ၣ်ကွၢ်ယိၤကွၢ်အီပီဝဲဒၣ် ခိၣ်ဃၢၤန့ဆၢၣ်မးနီၤ တၢ်သူၣ်တၢ်ဖျးအလီၢ်သ့ၣ်တဖၣ်အံၤဘျီဒုဒီး အဝဲသ့ၣ်တဲဝဲဒၣ်လၢ ပှၤအံၤ တၢ်လီၢ်သ့ၣ်တဖၣ်အံၤဖျါညါန့ၣ် လီၤဂာ်ကၢ်သိးဒီး ပကံမးနီၤ လီၤဂာ်ကၢ်သိးဒီးတၢ်ဂီၤတဘ့ၣ်မးလီၤ. တၢ်ဂီၤလၢခီပညီန့ၣ် ပှၤစွဲဃာ်ဝဲဒၣ်တဘ့ၣ်အသိးန့ၣ်လီၤနီၤ. တုၤလၢမုၢ်ဟါလီၤဘျီဒုန့ၣ်နီၤ အဝဲသ့ၣ်ဟဲတုၤဃီၤဝဲဒၣ်လၢ တၢ်လီၢ်လၢအဝဲသ့ၣ် booking ဃာ်ဝဲဒၣ်မးနီၤ ခီပညီန့ၣ် အဝဲသ့ၣ်ဟံးပာ်ဝဲဒၣ် hotel တၢ်အိၣ်ဘှံးအိၣ်သါ အ room ယၤဒီးနီၤ အခန်း ယၤဒီး အဝဲသ့ၣ်ဟဲတုၤဒၣ်အံၤန့ၣ် ကဲဝဲဒၣ်ယိၤဒိၣ်အသဝီ, ယိၤဒိၣ်သဝီနၤအံၤသ့ၣ်န့ၣ် အိၣ်ဝဲဒၣ်လၢတၢ်လူၢ်အဖီခိၣ်လီၤမးနီၤ လၢတၢ်လူၢ်ကပၤလိၤယါန့ၣ်မးနီၤ ပှၤသူၣ်လီၤဝဲဒၣ်ဟံၣ်တဖျၢၣ်တဖျၢၣ်တဖျၢၣ်ယါန့ၣ် သဝီနၤအံၤသ့ၣ်န့ၣ်နီၤ မ့ၢ်ဝဲဒၣ်တၢ်လဲၤထီၣ်လဲၤထီအဆၢကတီၢ်မးနီၤ ဖဲန့ၣ်အခါန့ၣ် အဃိသတးဒီးမ့ၣ်အူဖးဆါသ့ၣ်မနုၤသ့ၣ်န့ၣ် တုၤခဲလၢာ်လီၤမးနီၤ မ့ၣ်အူသ့ၣ်တဖၣ်န့ၣ် ကပြုၢ်ကပြီၤနီၤ hotel လၢအဝဲသ့ၣ်ငါပာ်ဝဲဒၣ် booking ဃာ်ဝဲဒၣ်တဖျၢၣ်အံၤဟီဒုန့ၣ် အတၢ်အိၣ်ဝဲဒၣ်လၢသဝီအနၢၣ်ထံးတတီၤမးနီၤ hotel တဖျၢၣ်အံၤန့ၣ် အဝဲအိၣ်ဒၣ်န့ၣ် အယံၤဒီးပှၤဟံၣ်ပှၤဃီယံၤမးနီၤ အဘၢၣ်စၢၤအိၣ်ဒီးပှၤဟံၣ်ပှၤဃီတစဲးဖိက့ၤ တုၤလၢအဝဲသ့ၣ်လဲၤတုၤဝဲဒၣ်လၢ hotel လၢအဝဲသ့ၣ် booking ဃာ် အဝဲသ့ၣ်ငါဃာ်တဖျၢၣ်အံၤဘျီဒုန့ၣ် hotel တဖျၢၣ်အံၤနီၤ ဘၣ်တၢ်တ့ဃာ်အီၤစုလီၢ်စုကျဲသ့ၣ်တဖၣ်ဂ့ၤဒိၣ်မး, ဘၣ်တၢ်တ့ဃာ်အီၤဒီးသ့ၣ်လဲၤလဲၤလီၤမးနီၤ, ဘံလၢ်မံၤအိၣ်ဖိမနုၤဖိတပၣ်နီတစဲးဘၣ်. တ့ဃာ်ဝဲဒၣ်လၢယိၤဒိၣ်အ style ယၤဒီးနီၤ ယိၤဒိၣ်အဟံၣ် style န့ၣ်နီၤ ကၢ်သိးဒီးက့ၢ်က့ၢ်ကူကူဧါ မ့ၢ်ဘျီဒုန့ၣ် လၢတၢ်ဒူၣ်ကပၤလိၤသ့ၣ်မနုၤသ့ၣ်န့ၣ် အိၣ်ဒီး မ့ၢ်တၤဟိအနၢၤဟီဧါမးနီၤ, မ့ၢ်မနုၤဒုနၢၤမနုၤဒုနၢၤလၢယၤဒီး ဘျီဒုန့ၣ် ပှၤဘျးလီၤကစဲးပၠးဒီး ပဲပျိၢ်ဧါမးနီၤ, ပှၤလူၤအီၣ်တၢ်မ့ၢ်လၢပဲပျိၢ်သ့ၣ်န့ၣ် ဘၣ်တၢ်ဘျးလီၤဃံဘျးလီၤလၤဃာ်ဝဲဒၣ်လၢ အဝဲသ့ၣ် အ hotel ကပိာ်ကပၤမးနီၤ, hotel အမဲာ်ညါသ့ၣ် ကျဲလဲၤနုာ်လီၤအလီၢ်သ့ၣ်န့ၣ် အိၣ်ဒီး ကၢ်သိးဒီးပှၤပျၢ်ဃာ်ဝဲဒၣ်သ့ၣ်ဂီၤမနုၤဂီၤ တၢ်ဂီၤသ့ၣ်မနုၤသ့ၣ်အမျိုးစုံလီၤယၤဒီးနီၤ. အဝဲသ့ၣ်ဒီသကိးလွံၢ်ဂၤန့ၣ် တဲလိာ်သးလၢ တၢ်လီၢ်ဃၢၤ ပဟးတၢ်လီၢ်လၢအဂုၤအဂၤလၢအပူၤကွံာ်အနံၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်လဲၤဝဲဒၣ်လၢတၢ်လီၢ်မံဒိၣ်ဧါ လၢထံလီၤဆူဧါမ့ၢ် ပီၣ်လဲၣ်ကၢၢ်နံၤဧါမ့ၢ်နီၤ, တၢ်အီၣ်စဲၣ်လၢမံဒိၣ်အၢ အဝဲသ့ၣ်ဟးဘၣ်ဒီးဟးဘၣ်တကုလံနၤ. ဘၣ်ဆၣ်သနာ်က့ မ့မ့ၢ်တဘျီညါအံၤဟီဒုန့ၣ် ကဲထီၣ်ဝဲဒၣ်တၢ်မံသူၣ်မံသးလၢအဝဲသ့ၣ်ဒီသကိးလွံၢ်ဂၤအဂီၢ်မ့ၢ်နီၤ. တကးဒံးဘၣ်န့ၣ် ကဲထီၣ်ဝဲဒၣ်တၢ်လီၤဆီ တၢ်သူၣ်မံသးမုာ်လၢအဝဲသ့ၣ်အဂီၢ် ဒိၣ်မးန့ၣ်လီၤ. လၢယိၤဒိၣ်အကီၢ်တကပၤန့ၣ်ဒီး တၢ်ဂၢၢ်တၢ်ချံၣ်က့ၤနၤဧၢနီၤ. တၢ်ချံၣ်ညါန့ၣ် တၢ်ဂၢၢ်တၢ်ချံၣ်ဒီးဘှ့ၣ်သ့ၣ်နၤသ့ၣ် တၢ်အၢတၢ်အုးက့ၤမ့ၢ်နီၤ, ဒ်သိးဘှ့ၣ်သ့ၣ်နၤသ့ၣ်လီၤက့ၤ မုၢ်မ့ၢ်ထူၣ်လၢ 1 နၣ်ရံၣ် 2 နၣ်ရံၣ်သ့ၣ်မးန့ၣ် တဲဝဲဒၣ် မုၢ်တၢ်ကပီၤကပီၤလီၤဝဲဒၣ်ဘီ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 န့ၣ်နီၤ, ဒ်သိးဒီး နလိလီၤသးမုာ်ကတၢၢ်က့ၤလီၤမ့ၢ်နီၤ. အဝဲသ့ၣ်ဒီသကိးလွံၢ်ဂၤအံၤတုၤလၢလဲၤတုၤလၢ hotel လၢအ booking ဃာ်ဝဲ အငါပာ်ဝဲတဖျၢၣ်အံၤ အမဲာ်ညါလီၤဒုန့ၣ် အဝဲသ့ၣ်ထံၣ်တၢ်သ့ၣ်တဖၣ်အံၤလီၤဒုန့ၣ် အဝဲသ့ၣ်ဒီသကိးလွံၢ်ဂၤအံၤကွၢ်လီၤသးမဲာ်လီၤဒုန့ၣ် တတဲထီၣ်လၢအထးခိၣ်ဘၣ်နၤအံၤသ့ၣ်န့ၣ်နီၤ, လၢအမဲာ်ချံပူၤဒုဖျါဝဲဒၣ်ဒ်သိးဒီး ပဟဲဒၣ်တဘျီညါအံၤဒု တကမၣ်နီတစဲးဘၣ်ယၤဒီးနီၤ. ပဟဲဒၣ်တဘျီညါအံၤဒု တၢ်လံယၤဒီးနီၤ, အကြၢးကွၢ်လီၤသးလံနီၤ. ယိၤဒိၣ်အကီၢ် ယိၤဒိၣ်အသဝီပူၤတဖျၢၣ်အံၤန့ၣ် တဲဝဲဒၣ် tourist သ့ၣ်နၤသ့ၣ်ဟဲအါမးမ့ၢ်နီၤ, ပှၤတမှံၤတပျီၤ ကီၤလၤဝါသ့ၣ်မနၤသ့ၣ် ဟဲဒီဒူၣ်, ထံဂုၤကီၢ်ဂၤသ့ၣ်မနၤသ့ၣ် ဟဲဟးလိာ်ကွဲကိးနံၣ်ဒဲးလီၤ. တၢ်လီၢ်ဝဲအံၤန့ၣ် အမံၤဒိၣ်လၢတၢ်ဂၢၢ်အခါမ့ၢ်နီၤ, ဝ့ၢ်ပူၤတဖျၢၣ်အံၤန့ၣ် အမံၤဒိၣ်လၢတၢ်ဂၢၢ်အခါအဃိသတးန့ၣ် ပှၤလဲၤဟးလၢတၢ်ဂၢၢ်အလါလီၤ. တၢ်ဂၢၢ်အလါမးလီၤ နလဲၤဟးမုာ်ကန့ၣ်မ့ၢ်နီၤ. အဝဲသ့ၣ်ဒီသကိးလွံၢ်ဂၤအံၤနၤအံၤသ့ၣ်န့ၣ် အဝဲသ့ၣ်လဲၤဟးလၢတၢ်ဂၢၢ်အလါလီၤယၤဒီးနီၤ, တၢ်ဂၢၢ်အခါ. အဃိသတးန့ၣ် တၢ်ချံၣ်ယဲ တၢ်လၢယိၤဒိၣ်ကီၢ်န့ၣ် တမ့ၢ်တၢ်ဂၢၢ်အခါဘၣ်မးန့ၣ် တၢ်ဂၢၢ်ပာ်စၢၤလံမ့ၢ်နီၤ, တၢ်ချံၣ်ပာ်စၢၤလံ. သုမ့ၢ်လဲၤဘၣ်ပှဲၤလၢတၢ်ချံၣ်အခါဒီး တၢ်ချံၣ်ဒိၣ်ထီၣ်ဝဲဒၣ်ခံစးသၢစးန့ၣ်လီၤနီၤ. အဝဲသ့ၣ်ဝၢ်လီၤလၢ hotel ပူၤလီၤဒ်န့ၣ် အဝဲသ့ၣ်ဟးကွၢ်တၢ်ညါနီၤ, hotel အဒူၣ်ကပၤလိၤသ့ၣ်န့ၣ် အိၣ်ဒီးတၢ်ဃံတၢ်ကွဲ တၢ်ကိၢ်သၣ်ဃံ တၢ်မံၤလၤမ့ၢ် ယိၤအလုၢ်အလၢ် ယိၤဒိၣ်အတၢ်ဆဲးတၢ်လၤသ့ၣ်တဖၣ်န့ၣ် ကွၢ်လီၤသး ဘျးလီၤကစဲၤဃာ်သး ကျးလီၤသး တကု hotel ပူၤယါဒီးနီၤ. အဝဲသ့ၣ်လဲၤတုၤလၢတဂၤကစၢ်ခမ်းဘျီဒုန့ၣ် ဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါန့ၣ်လီၤ. အဝဲသ့ၣ်ဟံးန့ၢ်တၢ်အိၣ်ဘှံးအိၣ်သါအံၤန့ၣ်နီၤ, တုၤလီၤဝဲဒၣ်လၢ မုၢ်နၤခီ 8 နၣ်ရံၣ်ဘျီဒုန့ၣ် လ့ထိတဂၤ အဝဲပလၢၢ်ဘၣ်ဝဲဒၣ်လၢအသးပူၤန့ၣ် တၢ်တတုၤလီၤတီၤလီၤဘၣ်အီၤဘၣ် အိၣ်တခါမ့ၢ်နီၤ. တမံၤယါဒီး အဝဲအိၣ်လၢအကစၢ်အခန်းပူၤတမုာ်ဘၣ်ဘျီဒုန့ၣ် အဝဲဟးထီၣ်လၢ hotel အခန်းအချၢန့ၣ်မ့ၢ်နီၤ, ခီပညီန့ၣ် ပှၤလ့ထီၣ်လ့လိၤန့ၢ်ယါန့ၣ်မ့ၢ်နီၤ, အိၣ်ဒီး veranda နလ့ထီၣ်လ့လိၤ နဟးလိာ်ကွဲဟးကသုၣ်ကသီဖဲ တၢ်မဲာ်ညါန့ၣ်န့ၣ်မ့ၢ်နီၤ, ခီပညီန့ၣ် နကွၢ်ကၠိဒၣ်လၢတၢ်ချၢအီၤဒီးဖျါ လၢတၢ်ဖီလာ်အီၤဒီးဖျါယါဒီး လ့ထိန့ၣ် အဝဲဟးထီၣ်လၢ veranda ဘျီဒုန့ၣ် အဝဲကသါန့ၢ်ကလံၤဆှံတခီခီဘျီဒုဒီး အဝဲဟးကသုၣ်ကသီယါဒီး အဝဲဟးဟးဘျီဒုန့ၣ် အသးစူၣ်ထီၣ်လၢ အဝဲအဲၣ်ဒိးအီမီၤထူနၤဧၢနီၤ. လ့ထိန့ၣ် မ့ၢ်ပှၤတဂၤလၢအီမီၤထူဆူၣ်ဒီးက့ၤ လၢအသကိးသ့ၣ်တဖၣ်အကျါန့ၣ်ယါဒီး အဝဲထုးထီၣ်ဝဲဒၣ်မီၤထူဖိတထူဘျီဒုန့ၣ် အဝဲအ့ၣ်ထီၣ်ဝဲဒၣ်မီၤထူဖိတထူအံၤဒီး အဝဲထုးထီၣ်ဝဲဒၣ်တၢ်မ့ၢ်စံးဘျီဒုန့ၣ်နီၤ, အဝဲဆံးထီၣ်ဝဲဒၣ်တၢ်မ့ၢ်စံးဘျီဒုဒီး မ့ၣ်အူကဲၤထီၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ, လ့ထိတဂၤပလၢၢ်ဘၣ်ဝဲ လီၤဂာ်ကၢ်သိးဒီး ကလံၤကသုၣ်ဘၣ်အမဲာ်တထံၣ်န့ၣ်လီၤ. ဖဲန့ၣ်လ့ထိတဂၤ အဝဲကဘျါအိၣ်ထီၣ်အမီၤထူဒီး ခီဖျိလၢကလံၤကသုၣ်ထီၣ်အဃိသတးန့ၣ် အတၢ်မ့ၢ်စံးလီၤပ့ၤဝဲန့ၣ်နီၤ. ဖဲန့ၣ်လ့ထိနၤအံၤသ့ၣ်န့ၣ် အဝဲကၠီၣ်ထံသးလၢ မ့ၢ်မတဂၤဟဲအူပ့ၤက့ၤ ယမ့ၣ်အူလဲၣ်ယၤဒီးနီၤ. အဝဲကွၢ်တၢ်လၢအလီၢ်ခံအကပိာ်ကပၤအီၤဒီး အဝဲတထံၣ်ဘၣ်နီတဂၤဘၣ်, ပှၤတအိၣ်နီတဂၤဘၣ်. လၢ hotel အခန်းအမဲာ်ညါကျဲတဘိအံၤန့ၣ် အိၣ်အီၤတဂၤလီၤ. အဝဲကွၢ်ဃီၤတၢ်လၢတၢ်ဖီလာ်တၢ်ပျီပူၤဘျီဒုန့ၣ်နီၤ, တၢ်ယဟးလၢ veranda မဲာ်ညါဒီး ကလံၤကသုၣ်ဒီး ကလံၤဟဲဒၣ်လီၤသ့နီၤ. အဝဲထံးထီၣ်တၢ်မ့ၢ်စံးလၢခံတခီဘျီဒုန့ၣ် အဝဲဒီသဒၢဃာ်ဝဲဒၣ်ဒီးအစုမ့ၢ်နီၤ. အဝဲဒီသဒၢဝဲဒၣ်တၢ်မ့ၢ်စံးဒီးအစုဘျီဒုန့ၣ် အဝဲထံးထီၣ်ဝဲဒၣ် ဆံးထီၣ်ဝဲဒၣ်အတၢ်မ့ၢ်စံးန့ၣ်ယါဒီး လၢအဝဲဆံးထီၣ်တၢ်မ့ၢ်စ့ၣ် တၢ်မ့ၢ်စ့ၣ်ကဲၤထီၣ်တထံၣ်ဃီန့ၣ် တၢ်သီၣ်ထီၣ်ကဒီးဖူကလာ်န့ၣ်လီၤ. လ့ထိတဂၤ အဆံးထီၣ်တၢ်မ့ၢ်စ့ၣ်တထံၣ်အံၤဒုး အဝဲနၢ်ဟူဝဲဒၣ်လံတက့ၢ်နၤ လီၤဂာ်ဒ်သိးဒီး ပှၤအူပ့ၤအတၢ်မ့ၢ်စ့ၣ်န့ၣ်မ့ၢ်နီၤ. တဂီၢ်ညါအံၤဒုး လ့ထိတဂၤ အခိၣ်ကဖီနၢ်ကဖီထီၣ်ဒီး အစုကံၢ်ထီၣ်လံနၤဧၢ. အဝဲကရီကဒါက့ၤစံၣ်နုာ်လၢ အအောင်အခန်းပူၤလီၤဒုးန့ၣ် အဝဲလဲၤမံနီၤဝဲဒၣ်လၢအသကိးကပၤ ဖိကဒိၣ်. ဖဲန့ၣ်အဆၢကတီၢ်န့ၣ် လၢအခိၣ်ဒီတကပၤန့ၣ် လီၤဂာ်ဒ်သိးဒီး တၢ်မိၢ်လိၣ်ဘံဘူကၠီၤသၢတခါနၤ, အတၢ်ဟဲလီၤကစဲၤလီၤကစဲၤလီၤဒုးန့ၣ် တမ့ၢ်ဘၣ်, တၢ်အံၤမ့ၢ်ခိၣ်သၣ်ဃံဆူၣ်ဟီဧါ, မ့ၢ်ပှၤခိၣ်သၣ်ဃံဟီဧါ, နၤဒ်လဲၣ်. အတၢ်ဟဲလီၤဘူးလီၤမၢ်ဘူးလီၤလီၤ. လ့ထိတဂၤ အိၣ်တသ့လၢၤက့ဘၣ်. အဝဲကိးပသူထီၣ်ဝဲဒၣ်, ဟါ, မၤစၢၤ, မၤစၢၤ. အသကိးအအောင် ဃုာ်လီၤဒုးန့ၣ် နီၣ်ထီၣ်သးလီၤ. ဘၣ်လဲၣ်, ဘၣ်လဲၣ်လ့ထိ, ဟါ. မ့မ့ၢ်လၢလ့ထိဟီဒုးန့ၣ် အနဲၣ်ထီၣ်ဝဲဒၣ်အခိၣ်ဒီန့ၣ်နီၤ, နဲၣ်ထီၣ်ဝဲဒၣ်မျက်နှာကျက်အခိၣ်ဒီဘျီဒုးန့ၣ် တၢ်ခိၣ်သၣ်ဃံ, အအောင်, တၢ်ခိၣ်သၣ်ဃံ, တၢ်ခိၣ်သၣ်ဃံ. ဖဲန့ၣ်အဆၢကတီၢ်န့ၣ် အအောင်တဂၤ ကရီကဒါလဲၤအိးထီၣ်ဝဲဒၣ်မ့ၣ်အူန့ၣ်လီၤ. တုၤလၢပှၤအိးကပီၤထီၣ်မ့ၣ်အူဘျီဒုးန့ၣ်နီၤ, လ့ထိနဲၣ်တၢ်တခါအံၤ ဘၣ်ဝဲဒၣ်လၢမ့ၣ်အူဒၢမ့ၢ်နီၤ, မ့ၣ်အူလၢပှၤဘျးလီၤကစဲၤ, ပှၤဘျးလီၤဃံ ဘျးလီၤလၤဃာ်ဝဲဒၣ်လၢ အခန်းပူၤသ့ၣ်တဖၣ်န့ၣ်မ့ၢ်နီၤ. ဒ်သိးဒီးအိၣ်ဒီးအဖီသ့ၣ်မနုၤသ့ၣ်ဧါ, လၢအခၢၣ်သးအီၤဒ်န့ၣ် အိၣ်ဒီးအမိၢ်လိၣ်ကပြုၢ်ကပြီၤသ့ၣ်တဖၣ်န့ၣ်မ့ၢ်နီၤ. လ့ထိတဂၤ အပျံၤတၢ်ဒီးကိးပသူဒီး အနဲၣ်ဝဲဒၣ်မ့ၣ်အူတခါအံၤန့ၣ်လီၤ. ဖဲန့ၣ်အအောင်န့ၣ် မ့ၢ်အကဘၣ်နံၤဧါ, မ့ၢ်အကဘၣ်အ့န့သကိးဧါ. အအောင်တဂၤ အဝဲအ့န့ညီလ့ထိယဲၢ်. တဘျီဃီဖဲန့ၣ် ပှၤမၤတၢ်ဖိလၢ hotel ဟဲစံၣ်ဃီၤယဲၢ်. အသကိးလၢဝဲခံဂၤနၤအံၤသ့ၣ်န့ၣ် နၢ်ဟူတၢ်သီၣ်ဘျီဒုးန့ၣ် ကရီကဒါဟဲဃီၤလၢ လ့ထိအိၣ်က့ၤ. ဘၣ်မနုၤဒ်လဲၣ်, ဘၣ်မနုၤဒ်လဲၣ်, ဟါ. Hotel ပှၤမၤတၢ်ဖိနၤအံၤသ့ၣ်န့ၣ်, ဟါ, ဘၣ်မနုၤဒ်လဲၣ်, တၢ်လိၣ်အိၣ်မနုၤဒ်လဲၣ်, ဘၣ်မၤစၢၤမနုၤဒ်လဲၣ်. ဖဲန့ၣ်မးနီၤ အအောင်န့ၣ် ရှင်းပြဝဲဒၣ်လၢ ယသကိးလ့ထိတဂၤ မံမီၢ်ပျီၢ်သီတၢ်ဘျီဒုးန့ၣ် ဂဲၤဆၢထၢၣ်ကိးပသူကိးပတီၤတၢ်လီၤယၤဒီးနီၤ. အဝဲတဲက့ၤဝဲဒၣ် hotel ပှၤမၤတၢ်ဖိဒ်န့ၣ်န့ၣ်လီၤ. တုၤလၢ hotel ပှၤမၤတၢ်ဖိက့ၤဘျီဒုးန့ၣ် အဝဲသ့ၣ်ဒီသကိးလွံၢ်ဂၤ အဝဲသ့ၣ်အမဲာ်တပှ့ၤထီၣ်ဘျီ တဘၣ်သးမံလၢၤဘၣ်အဃိသတးဒီး ဆ့ၣ်နီၤအီဝဲဒၣ်ဘံယၤလၢ လ့ထိအခန်းပူၤန့ၣ်လီၤ. အဝဲသ့ၣ်အီဘံယၤတခီခီ တဲသကိးတၢ်တခီခီယၤဒီး တၢ်မ့ၢ်သး တၢ်ဒုးကလၤတခါ အိၣ်ခိးကွၢ်အဝဲသ့ၣ်န့ၣ်နီၤ, အဝဲသ့ၣ်ဒီသကိးလွံၢ်ဂၤ တသ့ၣ်ညါတၢ်နီတမံၤဘၣ်. လၢခံတနံၤဘျီဒုးန့ၣ်နီၤ, ပှၤဒီသကိးလွံၢ်ဂၤအံၤ ဂဲၤဆၢထၢၣ်အီၣ်ဝဲဒၣ်ယိၤ ခေါက်ဆွဲ မ့ၢ်နီၤ, အီၣ်ဝဲဒၣ် ဆန်းခေါက်ဆွဲ ယၤဒီး အီၣ်ဝဲဒၣ်ယိၤဒိၣ် ခေါက်ဆွဲ ဝံၤဘျီဒုးန့ၣ် အဝဲသ့ၣ်ဟးလိာ်ကွဲဝဲဒၣ်လၢဒူသဝီတဖျၢၣ်အံၤပူၤ တၢ်လီၢ်လၢအမံၤဒိၣ်မ့ၢ်နီၤ, မ့ၢ်ယိၤဒိၣ်အဖီ cherry ဖီသ့ၣ်ဧါ မနုၤဒုမနုၤဒုသ့ၣ်မ့ၢ်နီၤ, ဟးကွၢ်ကီဝဲဒၣ် ဟးလိာ်ကွဲဝဲဒၣ်လၢတၢ်လီၢ်လၢ မံၤဒိၣ်မံၤဒိၣ်လၢ သဝီတဖျၢၣ်အံၤပူၤယၤဒီးနီၤ. တကးဒံးဘၣ်န့ၣ်နီၤ, မၤကဒီးနီတနံၤဒီးဟီဒုးန့ၣ် အဝဲသ့ၣ် plan လီၤဃာ်ပာ်စၢၤဝဲဒၣ်လၢ အဝဲသ့ၣ်ကလဲၤဟးလၢ ယိၤဒိၣ်အသဝီဖိတဖျၢၣ်ဒံး. မ့မ့ၢ်သဝီဖိတဖျၢၣ်အံၤဟီဒုးန့ၣ် အိၣ်ဝဲဒၣ်ဒီး တၢ်စံၣ်စိၤတဲစိၤ, ခီပညီန့ၣ် တၢ်ဖိတၢ်လံၤလၢအနုာ်လီၤလၢတၢ်စံၣ်စိၤတဲစိၤအပူၤ, ယိၤဒိၣ် အတၢ်ပီးတၢ်လီ ပစ္စည်းပစ္စည်းဘၣ်ဃးဒီးတၢ်လၢပျၢၤသ့ၣ်တဖၣ်ယၤဒီးနီၤ, အဝဲသ့ၣ်ကလဲၤကွၢ်ကီဝဲဒၣ်ယၤဒီးနီၤ, ကလဲၤကွၢ်ဒိးဝဲဒၣ်, ခီပညီဒ်သိးဒီးပှၤဒုးနဲၣ်ဃာ်ဝဲဒၣ်ဒ်သိးဒီး တၢ်ဒုးနဲၣ်ကီအလီၢ်ယၤန့ၣ်မ့ၢ်နီၤ, တၢ်လၢပျၢၤသ့ၣ်တဖၣ်ယၤဒီး အဝဲသ့ၣ်ကလဲၤဒၣ်အံၤန့ၣ် အဝဲသ့ၣ်ဟ့ၣ်လီၤပာ်ဝဲဒၣ်ကါလဲသ့ၣ်မနုၤသ့ၣ် ငါးပာ်ဝဲဒၣ်ကါလၢာ်လံနီၤ, ဆဲးကျိးဃာ်ဝဲဒၣ်ဝံၤလၢာ်လံ. တၢ်မ့ၢ်သး အဝဲသ့ၣ်လဲၤနၤအံၤသ့ၣ်န့ၣ် လဲၤတုၤဒီးဟးလိာ်ကွဲဟးကွၢ်ကီဒၣ်ဝံၤဘျီဒုးန့ၣ် အဝဲသ့ၣ်ဟးက့ၤမံဖဲ hotel အလီၢ်လီၢ်တဖျၢၣ်န့ၣ်လီၤမ့ၢ်နီၤ. တမ့ၢ်အဝဲသ့ၣ်လဲၤမံတီၢ်ဘၣ်ယၤဒီး အဝဲသ့ၣ်ဟးလိာ်ကွဲဝဲဒၣ်လၢယိၤဒိၣ်သဝီပူၤ, ဟးလိာ်ကွဲဝဲဒၣ်ဘျဲဘျဲ ဟးလိာ်ကွဲဘျီဒုန့ၣ်နီၤ, တုၤလၢမုၢ်ဃ့ၢ်လီၤဘျီဒုး, ဒီသကိးလွံၢ်ဂၤ ဟးက့ၤတုၤဝဲဒၣ်လၢအဝဲသ့ၣ်အခန်းပူၤန့ၣ်, ဒီးတုၤလၢဟးက့ၤတုၤလီၤဒုန့ၣ် လုၢ်ထံလုၢ်နိဒီး လီၤဘှံးလီၤတီၤဒီး ဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါတဂၤလၢကစၢ်လီၢ်ကစၢ်ကျဲယါဒီးနီၤ. ဖဲလၢအီၣ်တဂၤ အမံကမၣ်သးအဆၢကတီၢ်န့ၣ်နီၤ, အီၣ်တဂၤ အဝဲပလၢၢ်ဘၣ်ဒ်သိးဒီး အမုၣ်ပှၢ်ဒီတဂၤလၢာ်န့ၣ် အတၢ်ဃၢဘၣ်အီၤမးနီၤ. အီၣ်န့ၣ် အဝဲကကၠီၣ်ထီၣ်မဲာ်မးန့ၣ် အဝဲဘၣ်ဂုာ်ကျဲးစၢးကၠီၣ်ထီၣ်မဲာ်ပှၢ်တဃဲးနၤ, တုၤလၢအကၠီၣ်ထီၣ်မဲာ်န့ၢ်လီၤဒုန့ၣ် အဝဲထံၣ်ဝဲဒၣ် တၢ်သူသူ, တၢ်သူသူတဒုအံၤန့ၣ် လီၤဂာ်ဒ်သိးဒီး မ့ၣ်အူအီၣ်ပာ်စၢၤလီၤ. သူညါန့ၣ် သူဒီတဒုဒ်သိး မ့ၣ်အူအီၣ်ပာ်စၢၤ အဘ့ၣ်ဘျိးအကုဘျိး အဘ့ၣ်ဃ့ထီဃ့ထး လီၤတကျူၢ်လီၤတကျိးမးနီၤ. အမဲာ်သၣ်နၤအံၤသ့ၣ်န့ၣ်နီၤ လီၤအီၣ်ဝဲဒၣ်တပၣ်တပၣ်, ဒ်သိးဒီးမ့ၣ်အူအီၣ်ဘျီဒုန့ၣ် ကဖိလိထီၣ်သ့ၣ်မးနီၤ. အခိၣ်သၣ်ဃံဆူၣ်အီၤဒီးဖုရူဒီးကး ဖဲန့ၣ်နီၤ အီၣ်တဂၤဖုးဘၣ်အသးလီၤဒုန့ၣ်, မနုၤဒ်လဲၣ်, တၢ်အံၤမနုၤဒ်လဲၣ်. အီၣ်တဂၤ ဝဲဆၢထၢၣ်ကိးပသူလီၤဒုန့ၣ်နီၤ, လ့ထိနီၣ်ထီၣ်သးလီၤဒု, လ့ထိန့ၣ် အတၢ်ဝံကသုၣ်အီၤ တၢ်ဘျၢၣ်ဒုးအီၣ်ထံယါဒီးနီၤ. ဖဲန့ၣ်မး အီၣ်တဂၤ နီၣ်လီၤက့ၤအသးဘျီဒုန့ၣ် တဲပၠးဝဲဒၣ်လ့ထိလၢ သးမံမီၢ်တၢ်တမုာ်ဘၣ်, ယမံမီၢ်တၢ်တမုာ်ဘၣ်ယါဒီး လ့ထိန့ၣ် တဲဟ့ၣ်ဂံၢ်ဟ့ၣ်ဘါဝဲဒၣ်အသကိးအီၣ်ဘျီဒုန့ၣ်, အဝဲသ့ၣ်ခံဂၤ အမဲာ်တပှ့ၤဘျီဒုန့ၣ်နီၤ, ဒီသကိးခံဂၤ တအဲၣ်ဒိးမံလၢၤဘၣ်ဒီး ဒီသကိးခံဂၤအံၤ ထုးထီၣ်အီလၢာ်က့ၤဝဲဒၣ် သ့ၣ်ဝံစကံတကုာ်လၢအအိၣ်တီၢ်အံၤန့ၣ်လီၤ. ဒီသကိးခံဂၤမူၤထီၣ်ဘျီဒုန့ၣ်နီၤ, အိၣ်ခိးမုၢ်ဝါထီၣ်ဒီးမုၢ်တဝါထီၣ်ထီၣ်လၢၤက့ဘၣ်. အဃိသတးဒီးဒီသကိးခံဂၤမူၤထီၣ်ဘျီဒုန့ၣ် မံကမၣ်ကဒီးသးလၢအသီတဘျီဒီးယါဒီးနီၤ. အီၣ်န့ၣ်နီၤ, အဝဲမံမီၢ်ဘၣ်ဝဲဒၣ် မုၣ်ကနီၤဒိၣ်တၢ်ဃံလၤတဂၤမးနီၤ, မုၣ်ကနီၤဒိၣ်တၢ်ဂ့ၤတဂၤအံၤ ဟဲနုာ်လီၤဝဲဒၣ်လၢအတၢ်မံမီၢ်အပူၤန့ၣ်လီၤ. လၢအတၢ်အိၣ်မူအပူၤန့ၣ်နီၤ, ကယဲၢ်မ့ၢ်ပိာ်မုၣ်လၢအထံၣ်ဘူးဘၣ်သ့ၣ်တဖၣ်, ကယဲၢ်မ့ၢ်ပိာ်မုၣ်လၢအထံၣ်တ့ၢ်ဝဲသ့ၣ်တဖၣ်န့ၣ်န့ၣ်, ဘၣ်ဒီး တၢ်ပိာ်မုၣ်တဂၤအံၤဒုး အဒိၣ်တၢ်ဂ့ၤကတၢၢ်လီၤနၤ. ပိာ်မုၣ်ဖိန့ၣ် အအိၣ်ဝဲဒၣ်လၢ အဝဲသ့ၣ်ငါအိၣ်ဝဲဒၣ် hotel တဖျၢၣ်အံၤ အချၢတကပၤမးနီၤ. အဝဲသ့ၣ်ငါအိၣ်ဝဲဒၣ် hotel တဖျၢၣ်အံၤ အချၢတကပၤ လၢခီပညီန့ၣ် န့ၢ်လၢပှၢ်ပူၤတစဲးဖိမးနီၤ, န့ၢ်လၢတၢ်လူၢ်တလူၢ်အဖီခိၣ်ဘျီဒုန့ၣ် အကၠီၤစုဒုအိၣ်ဝဲဒၣ်တစဲးဖိ. ပိာ်မုၣ်ဖိတဂၤအံၤ အဝဲထံၣ်ဝဲဒၣ်ဒ်လဲၣ်န့ၣ်, ပိာ်မုၣ်ဖိတဂၤအံၤ ဒိးဝဲဒၣ်သ့ၣ်ဃံၣ်အစၢၤမးနီၤ. စၢၤတဖျၢၣ်အံၤန့ၣ် ဘၣ်တၢ်စၢလီၤကစဲၤအီၤဒီးသ့ၣ်ဃံၣ်သ့ၣ်မနုၤသ့ၣ်လီၤဒုန့ၣ်, လၢသ့ၣ်ဃံၣ်အလိၤန့ၣ်နီၤ အိၣ်ဝဲဒၣ်ဒီးဖီဖိမနုၤဖိသ့ၣ်မးနီၤ, နကွၢ်အီၤဒီးဂ့ၤမးယၤဒီး ပိာ်မုၣ်ဖိတဂၤအံၤအီၤဒီးဒိၣ်တၢ်ဂ့ၤ, အစၢၤတဖျၢၣ်အံၤအီၤဒီးသ့ၣ်ဃံၣ်ဒီး ဖီသ့ၣ်နၤသ့ၣ်, နကွၢ်ဖျါဃံလၤဂ့ၤဒိၣ်မး. ပိာ်မုၣ်ဖိတဂၤအံၤ အဝဲထိၣ်ဝံသးတဝံသးတထံၣ်တထံၣ်တထံၣ်ယၤဒီးနီၤ အသ့ၣ်ဃံၣ်စၢၤတဝံထီၣ်သးတထံၣ်ဘၣ်တထံၣ်န့ၣ်နီၤ, ဆ့ကၤဖးထီလၢအသီဃာ်ဝဲဒၣ်သ့ၣ်တဖၣ်အံၤ ဒ်ဝဲဒၣ်လၢကလံၤကျါဒီး အခိၣ်သၣ်ဃံဆူၣ်ဖးထီသ့ၣ်တဖၣ်အံၤန့ၣ် ဒ်ဝဲဒၣ်လၢကလံၤကျါန့ၣ်လီၤ. လၢအခိၣ်သၣ်ဃံလိာ်အံၤ မ့ၢ်အဒံးထီၣ်ဃာ်ဖီမနုၤဒ်လဲၣ်ဒုး အအီၣ်တသ့ၣ်ညါဘၣ်. ဖီတဖီအံၤ ဖီဖးဂ့ၤညါ, ပာ်လၢလိာ်သးဒီး ပိာ်မုၣ်ဖိတဂၤအံၤညါနီၤ. ပိာ်မုၣ်ဖိတဂၤအံၤ ဒီးစၢၤတခီခီဒီး ကွၢ်ဃီၤတၢ်လၢအအီၣ်အိၣ်ဘျီဒုန့ၣ်နီၤ, နံၤထီၣ်ဝဲဒၣ်လၢတၢ်မဲာ်ဆှးပူၤဟီဧါ, နံၤထီၣ်ဝဲဒၣ်လၢတၢ်ခူသူၣ်ပူၤဟီဧါဒုးတဲတဘၣ်ဘၣ်. အဝဲကွၢ်ဃီၤဝဲဒၣ်အအီၣ်ဘူၣ်ဘူၣ်တဘူၣ်ဘူၣ်ဒီး ဝၢ်ဃီၤဝဲဒၣ်အစုဒီး ဝံၢ်ဝၢ်ပၠးထီၣ်ဝဲဒၣ်အစုလၢအအီၣ်န့ၣ်လီၤ. ဖဲန့ၣ်နီၤ, မ့မ့ၢ်လၢအအီၣ်ဟီဒုန့ၣ်, တၢ်ဝဲဒုး ပှၤကၢ်သိးအအီၣ်ပှဲၤသ့ၣ်ရဲၣ်အံၤဒုး ပကပျဲပူၤနီတစဲးဝဲလဲၣ်တမ့ၢ်ဧါ. အအီၣ် ကရီကဒးအိးထီၣ်ဝဲဒၣ်အခန်းပဲတြီဘျီဒုန့ၣ်, စံၣ်လီၤလၢ hotel ဖီလာ်ဘျီဒုဒီး ကရီကဒးဒီး လဲၤထီၣ်စံၣ်ဝဲဒၣ်လၢ hotel အလီၢ်ခံ လၢပှၢ်ဖိတၢ်လုၢ်တလုၢ်အံၤန့ၣ်လီၤ. တုၤလၢအအီၣ် လဲၤစံၣ်တုၤဃီၤဝဲဒၣ်လၢပိာ်မုၣ်ဖိတဂၤအံၤအိၣ်ဘျီဒုန့ၣ်နီၤ, ပိာ်မုၣ်ဖိတဂၤအံၤ တတဲတၢ်တပိၢ်တၢ်နီတမံၤဘၣ်ဒီး အိၣ်မကၠီမကၠးတဖိဖုစၢၤဝဲဒၣ်အီၤအီၤတထံၣ်န့ၣ်နီၤ, ပိာ်မုၣ်ဖိတဂၤအံၤနီၤ အိၣ်ဝဲဒၣ်လၢအီၤအီၤအဖီခိၣ်ဒီး အခီၣ်ခံပၤန့ၣ် ကါကါကြံၣ်ဃာ်ဝဲဒၣ်အီၤအီၤအသးနါပှၢ်ဒီး အမဲာ်န့ၣ်နီၤ ကွၢ်လီၤဝဲဒၣ်အီၤအီၤအမဲာ်ထံထံန့ၣ်လီၤ. တဘျီဃီဖဲန့ၣ်နီၤ တၢ်ပိာ်မုၣ်တဂၤအံၤ အဒိၣ်တၢ်တဂ့ၤဒ်သိးဒီးဖဲမုၢ်ကၢၤလီၤဘၣ်. ဟါ, ကၢ်လီၤလဲၣ်, မနုၤဒ်လဲၣ်. ပိာ်မုၣ်တဂၤအံၤ အမဲာ်သၣ်န့ၣ်ဖဲမုၢ်ကၢၤ ဒ်သိးဒီးမ့ၣ်အူအီၣ်န့ၣ်မးနီၤ, ကဖိလိထီၣ်တဖျၢၣ်တဖျၢၣ်လီၤဒုန့ၣ် လီၤအီၣ်ညါတပၣ်တပၣ်လီၤဒုန့ၣ် ခုၣ်ထီၣ်ပၠးဘျၢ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 , ဒ်သိးဒီးမ့ၣ်အူအီၣ်ဝံၤအခါအံၤလီၤနီၤ. ဟါ, တၢ်သူသူ, တၢ်သူသူ, မနုၤဒ်လဲၣ်. အီၤအီၤတဂၤ ဖုးသံပျီၢ်ဂီၤဒီး အီၤအီၤတဂၤ နီၣ်ထီၣ်ကဒီးသးလၢ အတၢ်မံမီၢ်ပူၤအသီတဝီကဒီးန့ၣ်လီၤ. တုၤလၢအနီၣ်ထီၣ်သးလီၤဒုန့ၣ် အီၤအီၤတဂၤ ကသါဃိကသါဃဲးဝဲဒၣ်န့ၣ်လီၤ. ကပၢၤကန့ၢ်အီၤဒီးခး အဝဲနီၣ်ထီၣ်သးန့ၣ် မုၢ်ဆဲးလီၤလံအဃိသတးဒီး အဝဲတစဲးမံလၢၤဘၣ်. အဝဲကွၢ်လီၤလၢကပၤ အသကိးလ့ထိတဂၤ မံညါန့ၣ် အီၣ်ဃိးပၠးကသူထံသီၣ်ခြီခြီခြီ. အီၤအီၤန့ၣ် ကိးပၢၢ်ထီၣ်ဝဲဒၣ်အသကိးလ့ထိ. အဝဲသ့ၣ်ဃိးထီၣ်ဘျီဒုန့ၣ် လဲၤဝဲဒၣ်လၢအသကိးလၢအဝဲခံဂၤအခန်းန့ၣ်မးနီၤ. ဘျီဒုန့ၣ် အဝဲသ့ၣ်အီၣ်ဝဲဒၣ် breakfast, အဝဲသ့ၣ်အီၣ်ဝဲဒၣ်ဂီၤခီတၢ်အီၣ်ဆၢကတီၢ်န့ၣ်နီၤ, အီၤအီၤတဂၤ လီၤဂာ်ဒ်သိးဒီးခိၣ်မူၤဘျီဒုန့ၣ် အမဲာ်ချံလဲၤသးယုာ်ကလးမးနီၤ, ဒ်သိးအမဲာ်ချံန့ၣ် ဘံၣ်လီၤယုာ်ဘျီဒုန့ၣ် အမဲာ်မူၤမးနီၤ. အီၤအီၤန့ၣ် အဆိကမိၣ်ဝဲဒၣ်လၢ ဘၣ်ဒီးသးမံတဘျဲဘၣ်ဟီဧါသ့နီၤ ဖဲမနၤန့ၣ် တၢ် အဝဲမံမီၢ်တၢ်ဒီတနၤကျၢၤ, အဃိသတးန့ၣ် အဝဲတမံဘၣ်မုာ်မုာ်နီၢ်နီၢ်နီတထံၣ်ဒံးဘၣ်တမ့ၢ်ဧါ. အီၤအီၤန့ၣ် တဲဝဲဒၣ်သကိးလၢ တနံၤညါအံၤ နသုကလဲၤကွၢ် တၢ်စံၣ်စိၤတဲစိၤအယိာ်အတၢ် မနုၤဒုမနုၤဒုလဲၣ်မးနီၤ, အတၢ်ဆဲးတၢ်လၤ တၢ်စံၣ်စိၤတဲစိၤသ့ၣ်တဖၣ်န့ၣ်ဒုး ဘၣ်ဒီးသးဒုးသးလဲၤတကဲလၢၤဘၣ်. သးကအိၣ်ဘှံးအိၣ်သါလၢ hotel ဘျီဒုန့ၣ် သးကအိၣ်ခိးနသုလၢ hotel လီၤယၤဒီးနီၤ. အီၤအီၤန့ၣ် တဲဝဲဒၣ်သကိးဒ်န့ၣ်, မ့မ့ၢ်လၢသကိးဝံၤညါဟီဒုန့ၣ် တဲဝဲဒၣ်သကိးအီၤအီၤလၢ နမ့ၢ်အိၣ်တီၢ်ယၤန့ၣ် ယကအိၣ်တီၢ်ဂုာ်နၤဒၣ်ဝဲ, ယကအိၣ်ခိးကွၢ်ထွဲနၤမး, ခဲကီးနမ့ၢ်ဘၣ်တၢ်တမံၤမံၤန့ၣ် မတဂၤကအိၣ်ကွၢ်ထွဲနၤလဲၣ်. မ့မ့ၢ်လၢအီၤအီၤဟီဒုန့ၣ် တဲက့ၤဝဲဒၣ်သကိးလၢ တလိၣ်နသုခိၣ်ဘၣ်, လဲၤဟီ အိၣ်ယမံတဘျဲဘၣ်ဒၣ်လီၤ, ယကမံဘျဲအံၤဒၣ်လီၤ. အဃိသတးန့ၣ် ယမဲာ်မူၤနါမူၤတစဲးဖိမး, ယမ့ၢ်လဲၤနၤအံၤသ့န့ၣ် ယသးတဖှံဘၣ် ကန့ၣ်ဒၣ်လီၤ. နီၢ်ကီၢ်ကၢ်ဟီဒုန့ၣ် အီၤအီၤန့ၣ် တအဲၣ်ဒိးလၢအသကိးသ့ၣ် အတၢ်လဲၤတၢ်က့ၤ အတၢ် plan တံာ်တာ်ဘၣ်ဒၣ်လီၤမးနီၤ. အဃိသတးန့ၣ် အဝဲမၢဝဲဒၣ်အသကိးဝံၤညါန့ၣ် လဲၤဟီယၤဒီးနီၤ တဘၣ်အိၣ်တီၢ်တဂ့ၤ. တုၤလၢမုၢ်ထီထီၣ်ဘျီ မုၢ်ဟဲထီၣ်ထီထီၣ်ဘျီဒုန့ၣ် ကါလၢအဝဲသ့ၣ် booking ဃာ်ဝဲ ကါလၢအဝဲသ့ၣ်ငါဃာ်ဝဲဒၣ်တကိၢ်အံၤန့ၣ် တၢ်ဟဲပိာ်ကၠိဝဲသ့ၣ်လံ. ဖဲန့ၣ် အဝဲသ့ၣ်သကိးသၢဂၤ နှုတ်ဆက်ဝဲဒၣ်အီၤအီၤဒီး ဒိးထီၣ်ဝဲဒၣ်ကါလၢတၢ်သူၣ်ပိၢ်သးဝးပူၤဒီး လဲၤဝဲဒၣ်လၢ ခီပညီန့ၣ် စ့ဟီ တၢ်ဒုးနဲၣ်တၢ်အလီၢ်မးနီၤ, တၢ်လၢပျၢၤ တၢ်စံၣ်စိၤတဲစိၤ သမိုင်းဝင် တၢ်ဖိတၢ်လံၤသ့ၣ်တဖၣ်အလီၢ်န့ၣ်လီၤ. အီၤအီၤ လုၢ်ထံလုၢ်နိဝံၤ အဝဲပာ်လီၤသးလၢအဝဲကမံအိၣ်ဘှံးမးနီၤ. ဖဲန့ၣ်အဆၢကတီၢ်န့ၣ် တၢ်သီၣ်ထီၣ်လၢတၢ်လုၢ်ထံလီၢ်တကပၤ တၢ်သီၣ်ညါန့ၣ် ဒဲးတၢ်ခွါယါန့ၣ်မးနီၤ. အဝဲလဲၤကွၢ်လၢတၢ်လုၢ်ထံလီၢ်ဒီးတထံၣ်တၢ်နီတမံၤယဲဘၣ်. ဖဲန့ၣ်နီၤ မၤသးအကွၢ်တၢ်ဖျါတရှဲအါဘၣ် မဲာ်မူၤနါမူၤလီၤဒုန့ၣ် အီၤအီၤတဂၤ အဝဲဝ့ၤလီၤထံလီၤ. အဝဲပျၢ်မဲာ် အဝဲဆိကမိၣ်ဝဲဒၣ်လၢတၢ်အံၤ တၢ်သီၣ်လၢအခန်းဃၣ်ဃၢၤဟီဧါသ့. အပျၢ်မဲာ်တခီခီ အဝဲဆိကမိၣ်ဝဲဒၣ်ဒ်န့ၣ်တခီခီဒီး အဝဲကွၢ်လီၤလၢမဲာ်ကလၤပူၤလီၤဒုန့ၣ်နီၤ, မ့ၢ်ဝဲလဲၣ် လၢအလီၢ်ခံတကပၤ တၢ်ပိာ်မုၣ်တဂၤဃီဖဲအဝဲမံမီၢ်ဝဲဒၣ်တဂၤန့ၣ်မးနီၤ, ဒီးအမဲာ်ကဖိလိကဖိထံထီၣ်ဒီး ခုၣ်ထီၣ်ပၠးဘျုးဘျုးဘျုးန့ၣ်မးနီၤ. အတၢ်တဖိဖုစၢၤအီၤတထံၣ်န့ၣ် ထီၣ်ဒိးဝဲအီၤတထံၣ်န့ၣ် တၢ်တဖိထီၣ်လၢအဖံဘၣ်ခိၣ်လိၤလီၤဒုန့ၣ်နီၤ, အဝဲနၤအံၤသ့ၣ်န့ၣ် မ့ၢ်ကဘၣ်မၤမနုၤဒ်လဲၣ်ယါဒီးနီၤ, တၢ်ပိာ်မုၣ်တဂၤန့ၣ်ဟီဒုန့ၣ် တၢ်ဝးဝဲဒၣ်အချၢဃံန့ၣ် အီၤအီၤန့ၣ်နီၤ အဆိကမိၣ်ဝဲဒၣ်တၢ်အံၤမ့ၢ်ယမံမီၢ်တၢ်ဟီဧါ. ယမံမီၢ်ထီၣ်ဒ်လဲၣ်တၢ်အံၤ, လၢအချၢလိၤန့ၣ်မ့ၢ်နီၤ တၢ်မုၢ်ရၤဝါတပှၢ်တၢၢ်န့ၣ် သွံၣ်သ့ၣ်နၤသ့ၣ်လီၤကၠီၤတပှၢ်တၢၢ်လီၤနီၤ. အအီၣ်တဂၤနီၤ ပျံၤထီၣ်တၢ်စ့ၣ်ဒိၣ်ထီၣ်ဘျီဒုန့ၣ်, အဝဲကရီကဒါထဲးဂံၢ်ထဲးဘါဘျီဒုန့ၣ်, အဝဲတဖိဆီၣ်အိးထီၣ်ဝဲဒၣ်ပဲတြီန့ၣ်မ့ၢ်နီၤ. အဝဲအိးထီၣ်ဝဲဒၣ်ပဲတြီတထံၣ်ဃီန့ၣ်, လၢပဲတြီခိၣ်ထီၣ်န့ၣ်, ပိာ်မုၣ်လၢအဒိၣ်တၢ်ဂ့ၤ, ပိာ်မုၣ်လၢအဒိးစၢၤတဂၤန့ၣ်, အတၢ်ဟဲဂဲၤဆၢထၢၣ်ဝဲဒၣ်ဖဲပဲတြီအမဲာ်ညါန့ၣ်မ့ၢ်နီၤ. ဟါ, ပိာ်မုၣ်လၢယတၢ်မံမီၢ်ပူၤ, အါ, ပိာ်မုၣ်တဂၤအံၤ, အဆီတလဲထီၣ်သးလၢတၢ်သူသူတဒုန့ၣ်လီၤဒီး, အါ, ဒ်လဲၣ်ဒ်လဲၣ်ဂ့ၤ, အခါအံၤအရ့ဒိၣ်လၢယကထူၣ်ဖျဲးထီၣ် ယကပူၤဖျဲးထီၣ်လီၤ. အအီၣ်န့ၣ် ဆိကမိၣ်ဝဲဒၣ်ဒ်န့ၣ်ဘျီဒုန့ၣ်, ဟိထီၣ်ဒီးစံၣ်ဝဲဒၣ်န့ၣ်လီၤ. အအီၣ်န့ၣ် စံၣ်တခီခီ ကိးပသူထီၣ်ဝဲဒၣ်လၢ တၢ်မုၢ်ဃၢ်, တၢ်ဝံတၢ်ကလၤအိၣ်လၢယခါပူၤ, တၢ်မုၢ်ဃၢ်တဲဖျဲၣ်, တၢ်ဝံတၢ်ကလၤအိၣ်လၢယခါပူၤ. အအီၣ်, အဝဲဝၢ်လီၤဝဲဒၣ်လၢဒါလံၤကါမ့ၢ်နီၤ, ခီပညီန့ၣ်, ပှၤဒိးဝဲဒၣ်ဒါလံၤကါတလိၣ်စံၣ်လီၤလၢဃီပူၤဘၣ်မ့ၢ်နီၤ. အဝဲဝၢ်လီၤလၢ ဒါလံၤကါဘျီဒုန့ၣ်, ဒါလံၤကါတခါအံၤ အတမၤတၢ်မၤအံၤနီၤ, မ့ၢ်နံၣ်အူတဟဲဘၣ်ဟီဒုး တဲဘၣ်ယဲဘၣ်နီၤ. အဝဲကရီကဒါဟးထီၣ်က့ၤလၢဒါလံၤကါအချၢဘျီဒုန့ၣ်, အဝဲကစံၣ်လီၤက့ၤလၢဃီယၤဒီးနီၤ. ဖဲလၢအဝဲကစံၣ်လီၤလၢဃီလိၤအဆၢကတီၢ်န့ၣ်, အဝဲပာ်သူၣ်ပာ်သးဘၣ်ဝဲဒၣ်တခါ, အဝဲပာ်တတံာ်ဘၣ်ဝဲဒၣ်တခါဟီဒုန့ၣ်, ဟိထဲတဖျၢၣ်အံၤ လီၤဂာ်ကၢ်သိးဒီး အိၣ်ထဲအီၤတဂၤလီၤမ့ၢ်နီၤ. အဝဲဟးကွၢ်တၢ်လၢအကိၢ်ဃၢၤဒီး တထံၣ်ပှၤကူပှၤကညီနီတဂၤဘၣ်. ဟါ, အအီၣ်တဂၤ ဆိကမိၣ်လိာ်သးလၢ ကလဲၣ်ဟီလဲၣ်, လၢဟိထဲဒီတဖျၢၣ်အပူၤအံၤန့ၣ် အိၣ်တီၢ်က့ၤယၤတဂၤလီၤဒုးမ့ၢ်ဝဲလဲၣ်. အဝဲကရီကဒါစံၣ်လီၤလၢဃီလိၤဘျီဒုန့ၣ် အဝဲတုၤလီၤလၢတၢ်ဖီလာ်ကတၢၢ်တကထြၢဘျီဒုဒီး အဝဲလဲၤစံၣ်ဃီၤဝဲဒၣ်လၢ reception အလီၢ်မ့ၢ်နီၤ, လၢပှၤဟဲကွဲးနီၣ်ကွဲးသါပှၤမံၤ ပှၤဟဲငါအိၣ်အခါ, ပှၤဘၣ်ဒုးနဲၣ်လီၤပှၤတၢ်ဂီၤသ့ၣ်န့ၣ်မ့ၢ်နီၤ. အဝဲလဲၤတုၤဖဲန့ၣ်ဘျီဒုန့ၣ် အဝဲထံၣ်ကဒီးဝဲဒၣ်ပိာ်မုၣ်လၢအတၢ်မံမီၢ်ပူၤ ဖဲမုၢ်ကၢၤတဂၤန့ၣ်နီၤ, ပိာ်မုၣ်လၢဒိၣ်တၢ်ဂ့ၤဃံလၤလီၤအဲၣ်တဂၤန့ၣ်မ့ၢ်နီၤ. အအီၣ်တဂၤ တုၤလၢအဝဲတိၢ်နီၣ်ကဒီးဝဲဒၣ် လၢပိာ်မုၣ်တဂၤအံၤဘျီဒုန့ၣ်နီၤ, အဝဲဖုးသံပျီၢ်ဂီၤဘျီဒုန့ၣ်, နၤမတဂၤလဲၣ်, ဟါ, နၤမတဂၤလဲၣ်, နအိၣ်ဖဲလဲၣ်, နဟဲမၤမနုၤဒ်လဲၣ်. အဝဲတဲဝဲဒၣ်ဒ်န့ၣ်ဝံၤဘျီဒုန့ၣ် အဝဲတဖိအိးထီၣ်ဝဲဒၣ်ဟိထဲပဲတြီဖးဒိၣ်တဘ့ၣ်အံၤဘျီဒုန့ၣ်နီၤ, အဝဲစံၣ်ဟးထီၣ်က့ၤဝဲဒၣ်လၢဟိထဲအချၢတထံၣ်ဃီန့ၣ်လီၤ. အအီၣ်တဂၤ အဝဲဟးထီၣ်လၢဟိထဲချၢလီၤဒုး အဝဲဆိကမိၣ်ဝဲဒၣ်လၢ တဘျီညါအံၤဒုး ယတုၤထီၣ်လၢတၢ်ချၢလံဒုး ယထူၣ်ဖျဲးထီၣ် ယပူၤဖျဲးထီၣ်လံယၤဒီးနီၤ. နီၢ်ကီၢ်တခီဒုန့ၣ် အဝဲစံၣ်တဲာ်ဝဲဒၣ် တၢ်ကပီၤအကျိၤဝါဝါတကျိၤအံၤဘျီဒုန့ၣ် အဝဲဟဲတုၤဒၣ်အံၤဟီဒုန့ၣ် အဝဲက့ၤတုၤဒၣ်အံၤလၢ အကစၢ်အခန်း ဟိထဲအခန်းလၢအဝဲငါပာ်ဝဲအခန်းတဖျၢၣ်န့ၣ် အဝဲက့ၤတုၤအံၤလၢဖဲန့ၣ်ဟီနၤ. ဟါ, ယဟဲက့ၤတုၤလၢအံၤဒီးဒ်လဲၣ်, ဖဲမုၢ်ကၢၤယဟးထီၣ်လၢဟိထဲအချၢလံဒီး အဝဲဟဲက့ၤတုၤလၢအခန်းပူၤထံၣ်ဃီန့ၣ် အဝဲထံၣ်ဘၣ်ကဒီးဝဲဒၣ်ဖဲမုၢ်ကၢၤ တၢ်သူသူမ့ၣ်အူအီၣ်တဒုန့ၣ်မ့ၢ်နီၤ. အတၢ်ဟးထီၣ်ကၢ်သိးဒီး ကပီၤစၢၤအီၤလီၤယၤဒီးနီၤ. ဖဲလၢတၢ်သူသူတဒုအံၤ ကဖုစၢၤအီၤအဆၢကတီၢ်န့ၣ် ဟဲ, အိၣ်ပတုာ်တထံၣ်ဧါ. တၢ်ကလုၢ်သီၣ်ထီၣ်ကၢ်န့ၣ်ဘျီဒုန့ၣ်နီၤ, အအီၣ်န့ၣ် အကွၢ်ဃီၤဒၣ်လၢ တၢ်ကလုၢ်သီၣ်ထီၣ်အိၣ်တကပၤယၤဒီး ဟါ, ပိာ်မုၣ်ဖိလၢ ယတၢ်မံမီၢ်ပူၤတဂၤန့ၣ်, ပိာ်မုၣ်လၢဒိၣ်တၢ်ဂ့ၤလီၤအဲၣ်ဃံလၤတဂၤန့ၣ်မ့ၢ်, ဒီးကၢ်လီၤဟီလီၤ. ယဆိကမိၣ်လၢပိာ်မုၣ်ဖိတဂၤအံၤ အကဲထီၣ်တဲပြဲၢ်, ကၢ်လဲၣ်တၢ်အံၤ, အအီၣ်တဂၤ အသူၣ်စိာ်အသးစိာ်လၢာ်လံ. ဖဲလၢအအီၣ်အသူၣ်စိာ်သးစိာ် အပဲာ်ထံနီၤဖးတၢ်တဘၣ်ဘၣ်အဆၢကတီၢ်န့ၣ်နီၤ, တၢ်ပိာ်မုၣ်ဖိလၢအဒိၣ်တၢ်ဂ့ၤတဂၤအံၤ ဟဲဃီၤလၢအအီၣ်အိၣ်ဘျီဒုန့ၣ် တဲဝဲဒၣ်အအီၣ်လၢ တဘၣ်လိၣ်နပျံၤတၢ်နီတမံၤတဂ့ၤ, ယအိၣ်ဒီတဂၤညါ, တၢ်ပျုၢ်မုၢ်တဒုအံၤန့ၣ် ယမ့ၢ်အိၣ်န့ၣ် မၤနၤတၢ်တဘူၣ်နီတမံၤဘၣ်. ဖဲန့ၣ်အအီၣ်န့ၣ် အဝဲကၠီၣ်ထံသးဘျီဒု, အဝဲတဲဒၣ်ပိာ်မုၣ်ဖိတဂၤအံၤလၢ ဟါ, တၢ်သူသူတဒုအံၤန့ၣ် အကဲတၢ်ပျုၢ်မုၢ်ဧါ. ဖဲန့ၣ်နီၤ ပိာ်မုၣ်ဖိလၢအဒိၣ်တၢ်ဂ့ၤဃံလၤလီၤအဲၣ်တဂၤအံၤန့ၣ် အဝဲမ့ၢ်စဲးလီၤအမံၤမ့ၢ်နီၤ, တဲလီၤအမံၤလၢယၤအံၤ ယမံၤလၢ နင်းလဲၣ်ကၠံလီၤ. ဘျီဒုန့ၣ် ယၤန့ၣ် ယမ့ၢ်ဝဲဒၣ်ဟူးထဲသထ့အဖိမုၣ်လီၤမ့ၢ်နီၤ. တၢ်မုၣ်ပှၢ်တဂၤအံၤဒုန့ၣ် အကဲတၢ်ပျုၢ်မုၢ်, အဝဲဟဲနုာ်လီၤခူသူၣ် ဟဲဝၢ်လီၤခူသူၣ်လၢဟူးထဲပူၤဘျီဒုန့ၣ် အဟးဟ့ၣ်ပှၤတၢ်ကီတၢ်ခဲ ဟးမၤကီမၤခဲဝဲကအံၤမးမးလီၤ. ပိာ်မုၣ်ဖိလၢအဒိၣ်တၢ်ဂ့ၤတဂၤအံၤန့ၣ်နီၤ ရှင်းပြဝဲဒၣ်အအောင်ဒ်န့ၣ်န့ၣ်လီၤ. တုၤလၢအရှင်းပြအအောင်ဒ်န့ၣ်ဘျီဒုန့ၣ်နီၤ အအောင်တဂၤ မၤသးဒ်သိးဒီး အတၢ်ဘၣ်ယိၣ်ဘၣ်ဘှီ အတၢ်ပျံၤတၢ်ဖုး အတၢ်ကိၢ်တၢ်ဂီၤသ့ၣ်တဖၣ်အံၤ ကိၢ်ညၣ်လီၤဝဲဒၣ်တစဲးဖိန့ၣ်လီၤ. မ့မ့ၢ်လၢအအောင်ဟီဒုန့ၣ်နီၤ အတဲဝဲဒၣ်နင်းလဲၣ်ကၠံလၢ ယတအဲၣ်ဒိးအိၣ်ဖဲဟူးထဲတဖျၢၣ်အံၤပူၤလၢၤဘၣ်. ယခန်းတဖျၢၣ်န့ၣ် ယကက့ၤအါက့ၤလီၤ. ယကအဲၣ်ဒိး check out လီၤမ့ၢ်နီၤ. ဘၣ်ဆၣ်သနာ်က့ မ့မ့ၢ်လၢနင်းလဲၣ်ကၠံအီၤဒုန့ၣ် တဲအီၤလၢဆၢကတီၢ်ခါအံၤန့ၣ် ဘၣ်လၢ ပှၤမၤတၢ်ဖိလၢဟူးထဲပူၤသ့ၣ်တဖၣ်အံၤ အအိၣ်ဘှံးအိၣ်သါလံယၤဒီးနီၤ လၢပှၤမၤတၢ်ဖိသ့ၣ်တဖၣ်အံၤမ့ၢ် စးထီၣ်နုာ်လီၤတၢ်ဖံးတၢ်မၤမးဒီး န check out က့ၤယၤဒီး မ့မ့ၢ်လၢအအောင်ဟီဒုန့ၣ် အဝဲတအဲၣ်ဒိးတူၢ်လိာ်ဘၣ်. ဘၣ်ဆၣ်သနာ်က့ အဝဲကွၢ်က့ၤဝဲဒၣ်အီၤ တၢ်အံၤကဲဒၣ်ဟူးထဲသထ့အဖိမုၣ်လီၤမ့ၢ်နီၤ, ဟူးထဲကစၢ်ဖိမုၣ်ကဲဒီး ကဲပှၤကူပှၤကညီသ့ၣ်လီၤဘျီဒုဒီး ကိၢ်ညၣ်ဝဲဒၣ်တစဲးဖိယၤဒီးနီၤ. အဝဲတအဲၣ်ဒိးတူၢ်လိာ်ဘၣ်နၤအံၤသ့ၣ်ဒီး ပာ်လီၤသးလၢအဝဲကအိၣ်ခိးဝဲဒၣ်တုၤလၢ ဟူးထဲပှၤမၤတၢ်ဖိသ့ၣ်တဖၣ် နုာ်လီၤတၢ်မၤမးဒီး အဝဲက check out လီၤနီၤ. မ့မ့ၢ်လၢအသကိးသၢဂၤဟီဒုန့ၣ်နီၤ အဝဲသ့ၣ်လဲၤတုၤဝဲဒၣ်လၢ တၢ်စံၣ်စိၤတဲစိၤအလီၢ်ယၤဒီးနီၤ ဟးကွၢ်ဒၣ်လၢအံၤလၢန့ၣ် ဟးလၢဖီကျိမနၤကျိ ဟးကွၢ်ဝဲဒၣ်ယိၤဒိၣ်အတၢ်ဆဲးတၢ်လၤ သမိုင်းဝင် တၢ်ဖိတၢ်လံၤသ့ၣ်နၤသ့ၣ်ဝံၤလီၤဒုန့ၣ်နီၤ အဝဲသ့ၣ်ထံၣ်ဝဲဒၣ် signboard တဘ့ၣ်နီၤ, ပှၤကျးလီၤဝဲဒၣ် signboard တဘ့ၣ် အဝဲသ့ၣ်ဖးဘၣ်ဝဲဒၣ်တပြၢဃီ သရၣ်အောင်ကြည် ဒွးစုတိာ်ခီၣ်တိာ်ဒီး ဒွးတၢ်အဆိဒီးတၢ်ကကဲထီၣ်သးဒီးတၢ်လၢအပူၤကွံာ် ဝံညါန့ၣ် မ့ၢ်ပှၤတဂၤလၢအစးစူၤတၢ်မုာ်မ့ၢ်နီၤ, အဲၣ်ဒိးသ့ၣ်ညါတၢ်လၢအံၤကၠိကၠိကဲးကဲး လၢန့ၣ်ကၠိကၠိကဲးကဲးမ့ၢ်နီၤ, မ့ၢ်ပှၤတဂၤလၢအမၤကွၢ်တၢ်မုာ်က့ၤ. ဝံညါန့ၣ် ကိးန့ၢ်ဆူၣ်ဝဲဒၣ်အသကိးခံဂၤဘျီဒုဒီး အဝဲသ့ၣ်လဲၤဝၢ်လီၤဝဲဒၣ်လၢ signboard တဘ့ၣ်အံၤ ဘၣ်တၢ်ဘျးလီၤ signboard တဘ့ၣ်အံၤအခန်းပူၤန့ၣ်လီၤနီၤ. ဒီသကိးသၢဂၤလဲၤဝၢ်လီၤလၢ အခန်းပူၤဘျီဒုန့ၣ် အဝဲသ့ၣ်ထံၣ်ဝဲဒၣ်သရၣ်တဂၤ, သရၣ်တဂၤအံၤ ကဲဝဲဒၣ်အထက်လန်းသရၣ်လီၤမ့ၢ်နီၤ, သရၣ်ဂ့ၤသရၣ်ဝါလီၤ, တမ့ၢ်သရၣ်လံၣ်သရၣ်လီသရၣ်အောက်လန်းသ့ၣ်ဘၣ်ယၤဒီး သရၣ်တဂၤအံၤန့ၣ် သိးဃာ်ဝဲဒၣ်တၢ်ကူတၢ်သိးဒီး ဖျါဝဲဒၣ် လီၤယူးယီၣ်ပာ်ကဲမ့ၢ်နီၤ, အိၣ်ဒီးသူးသ့ၣ်အလၤကပီၤယၤဒီး သရၣ်န့ၣ် ပာ်လီၤဒုးအီၣ်အဝဲသ့ၣ်ထံချီဘျီဒုဒီး နသုဟဲလၢတၢ်ဂ့ၢ်မနုၤဒ်လဲၣ်, သုအဲၣ်ဒိးသံကွၢ်ယၤမနုၤဒ်လဲၣ်. လင်းထွန်းသ့ၣ်န့ၣ် က့ၤတဲက့ၤဝဲဒၣ်သရၣ်လၢ ပအဲၣ်ဒိးဟဲသံကွၢ်ပၠးဝဲတၢ်မ့ၢ်နီၤ. ဖဲန့ၣ်နီၤ သရၣ်န့ၣ်တဲထီၣ်ဝဲဒၣ်လၢ နသုဟဲနုာ်လီၤလၢယအိၣ်တထံၣ်ဃီန့ၣ် ယတူၢ်ဘၣ်ယပလၢၢ်ဘၣ်လၢ နသုသၢဂၤအံၤ နသုတိၢ်နီၣ်ဒီးတၢ်တဂ့ၤတၢ်တဝါဘၣ်တခါခါဘျီဒုန့ၣ် တၢ်တဂ့ၤတၢ်တဝါအသဝံသ့ၣ်အထုးအကၠီသ့ၣ်တဖၣ်န့ၣ် ဘၢတၢ်လၢနသုလိၤလီၤဒုန့ၣ် အပၣ်ဃုာ်လၢနသုလိၤလီၤ. သရၣ်န့ၣ်တဲကဒီးဝဲဒၣ်လၢ နသုဟဲဒၣ်အံၤန့ၣ် ခဲလၢာ်ခဲဆ့န့ၣ် တမ့ၢ်သၢဂၤဘၣ်မ့ၢ်နီၤ. နသုသကိးကဘၣ်လီၤဟိတဂၤယၤဒီး သုသကိးကဘၣ်လီၤဟိလီၤဖျီၣ်အိၣ်တ့ၢ်တဂၤယၤဒီးနီၤ. သရၣ်န့ၣ်တဲကဒီးအဝဲသ့ၣ်ကကါန့ၣ် တုၤလၢသရၣ်တဲအဝဲသ့ၣ် ဆီၣ်ဆီၣ်ဆီၣ်ယါန့ၣ်ဘျီဒုန့ၣ်နီၤ လင်းထွန်း ဝေယံဒီး အသကိးဒီသကိးသၢဂၤယၤဒီး အဝဲသ့ၣ်ခိၣ်အီခၣ်အီ ကၠီၣ်ထံသးမ့ၢ်နီၤ. အံၤအံၤ သရၣ်တဂၤအံၤ အဒွးတၢ်ဘၣ်တဘၢၣ်ဘှ့ၣ်ညါမုၢ်နီၤ. ပသကိးအိၣ်တီၢ်တဂၤန့ၣ်ဒီး အဝဲသ့ၣ်ညါဝဲဒၣ်. ဖဲန့ၣ်နီၤ ဒီသကိးသၢဂၤ မ့ၢ်နၤသရၣ်, နတဲတၢ်န့ၣ်ဖးဘၣ်ညါနၤ, ပသကိးမၤတပ့ၢ်ဘၣ်ဘျီဒု အအိၣ်တီၢ်လၢဟူးထဲတဂၤမး. သရၣ်န့ၣ် စးကဒီးအဝဲသ့ၣ်လၢ နသုဟဲငါအိၣ်ဟိးထဲဖဲလဲၣ်တဖျၢၣ်လဲၣ်, သုဟဲအိၣ်ပတုာ်ဟိးထဲဖဲလဲၣ်တဖျၢၣ်လဲၣ်. အဝဲသ့ၣ်တဲပၠးဝဲဒၣ်ဟိးထဲလၢအဝဲသ့ၣ်အိၣ်ပတုာ်တဖျၢၣ်န့ၣ်ဘျီဒုန့ၣ်နီၤ, သရၣ်န့ၣ်အမဲာ်ဟးဂီၤနၤဧၢ, သရၣ်အမဲာ်တမုာ်ပှၤတထံၣ်ဃီလီၤနၤ. သရၣ်န့ၣ် တဲဝဲဒၣ်ပှၤသၢဂၤအံၤလၢ ဖဲတယံာ်တဘူးဒီးဟိးထဲန့ၣ် အအိၣ်ဒီးသးအံၤတခါမ့ၢ်နီၤ, ဒ်သိးဒီးပှၤအိၣ်ခိးထူအိၣ်ခိးစ့ အိၣ်တစၢ်မ့ၢ်နီၤ. ဒီပုၢ်ဝဲၢ်တနီၤမ့ၢ်နသုနၢ်ပၢၢ်ယၤ အိၣ်တစၢ်န့ၣ်, ပကိးလၢပှၤကညီကျိာ်ဒုန့ၣ် ပဘၣ်ကိးဝဲဒၣ်လၢ ပှၤအိၣ်ခိးထူအိၣ်ခိးစ့ကန့ၣ်သ့ၣ်န့ၣ်မ့ၢ်နီၤ. တၢ်လၢအိၣ်တစၢ်န့ၣ် အဝဲသ့ၣ်ဘၣ်အိၣ်ခိးဝဲဒၣ်ထူဖိလွဲဖိတၢ်ထူးတၢ်တီၤသ့ၣ်တဖၣ်, ဒ်သိးဒီးဖယါမ့ၢ်ပှ့ၤနီၣ်လၢခံတပၤန့ၣ် အဝဲသ့ၣ်ကဘၣ်အိၣ်ခိးမၤဘူၣ်ဝဲ တၢ်ထူးတၢ်တီၤသ့ၣ်တဖၣ်အံၤဝံၤမးဒီး ပှၤသ့ၣ်တဖၣ်န့ၣ် အကန့ၢ်စိာ်လိာ်ထီၣ်မ့ၢ်နီၤ, အဝဲသ့ၣ်ကန့ၢ်ထူၣ်ဖျဲးထီၣ်ဘျီဒုန့ၣ် ကတုၤဘၣ်က့ၤလၢတၢ်ဂ့ၤတၢ်ဝါလီၢ်မ့ၢ်နီၤ. ပှၤသ့ၣ်တဖၣ်န့ၣ်န့ၣ် ပယီၤဖိကိးဝဲဒၣ်လၢအိၣ်တစၢ်ယါဒီး မ့မ့ၢ်ပဝဲဒၣ်ပှၤကညီဟီဒုန့ၣ် ပကကိးလၢ ပှၤအိၣ်ခိးထူအိၣ်ခိးစ့ကစၢ်လီၤယါဒီးနီၤ. ခီပညီန့ၣ် ပှၤတနီၤနီၤဟီဒုန့ၣ် ကကိးဝဲဒၣ်လၢတၢ်သူတၢ်ပိၤ, တၢ်သူတၢ်ပိၤသ့ၣ်နကိးမ့ၢ်ယနီၢ်ကီၢ်ကၢ်န့ၣ် တၢ်လၢအိၣ်တစၢ်ပှၤအိၣ်ခိးထူအိၣ်ခိးစ့ကစၢ်န့ၣ် အကဲဒၣ်ပံးတၢ်တကလုာ်ယဲလီၤ. အဝဲသ့ၣ်န့ၣ်ဟီဒုန့ၣ် ဘၣ်ဃးဝဲဒၣ်တၢ်ဆိၣ်ဃီၣ်ဒီး အဝဲသ့ၣ်ဘၣ်က့ၤတူၢ်ဝဲဒၣ်တၢ်ဒဲးဘးဒီး ဘၣ်အိၣ်ခိးဝဲဒၣ်တၢ်ထူးတၢ်တီၤ ထူဖိလွဲဖိကျိၣ်ဖိစ့ဖိသ့ၣ်တဖၣ်အံၤ, ဒ်သိးဒီးဖယါမ့ၢ်ပှ့ၤနီၣ်မးဒီး အဝဲသ့ၣ်န့ၣ် ကမၤဘူၣ်ဘၣ်က့ၤဝဲဒၣ်တၢ်သ့ၣ်တဖၣ်အံၤမးဒီး အဝဲသ့ၣ်ကစိာ်ကလိာ်ထီၣ်လီၤနီၤ. အဝဲန့ၣ် အိၣ်တစၢ်မ့ၢ်နီၤ. မ့ၢ်နီၤ. သရၣ်န့ၣ်တဲဝဲဒၣ် ဖဲတယံာ်တဘူးဒီးဟိးထဲန့ၣ် အိၣ်ဒီးအိၣ်တစၢ် ပှၤအိၣ်ခိးထူအိၣ်ခိးစ့အလီၢ်မ့ၢ်နီၤ. သရၣ်န့ၣ် ကရီကဒးဒီး ကဲ ဒုးနဲၣ်ပၠးယၤနသကိးအဂီၤတထံၣ်ဧါ, နသုသကိးအဂီၤတဂၤန့ၣ်တထံၣ်. ဖဲန့ၣ် အဝဲသ့ၣ်ဒုးနဲၣ်ဝဲဒၣ်သရၣ်န့ၣ်မ့ၢ်နီၤ. သရၣ်န့ၣ်ဟံးန့ၢ်ကွၢ်ဝဲဒၣ်အအီၣ်အဂီၤတထံၣ်ဃီန့ၣ် သရၣ်တဂၤလီၤဂာ်ဒ်သိးဒီး အဝဲထံၣ်ဝဲဒၣ်တၢ်ကီတၢ်ခဲတခါမ့ၢ်နီၤ. သရၣ်န့ၣ်အမဲာ်နါဟးဂီၤတထံၣ်ဃီန့ၣ် မဲာ်ကျိၣ်နါကျိၣ်ထီၣ်မးလီၤ. ဖဲန့ၣ် သရၣ်န့ၣ်ကွၢ်ဃီၤဒၣ်လၢပှၤသၢဂၤအံၤအိၣ်ဘျီဒုဒီး လၢတၢ်ကိၢ်တၢ်ဂီၤပူၤမ့ၢ်နီၤ, လၢတၢ်ကရီပဲပီပူၤန့ၣ် ကဲ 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 ကတဲာ်ကတီၤထီၣ်ကါခါအံၤ, ပကဘၣ်လဲၤလၢနသကိးအိၣ်ခါအံၤလီၤ. ပကဘၣ်က့ၤလၢဟိးထဲတဖျၢၣ်န့ၣ်အိၣ်ခါအံၤလီၤ. မ့ၢ်လၢပှၤဒီသကိးသၢဂၤအံၤဟီဒုန့ၣ် ဒီးကလဲၤဟီလဲၣ်နီၤ, ပဟးလိာ်ကွဲမးတဝံၤဒီး သရၣ်တဂၤအံၤ ကလဲၤ, ဒီးဘၣ်မနုၤဒုဃိလဲၣ် ရၣ်နကရီပဲပီတၢ်တဘၢဘၢအံၤ. သရၣ်န့ၣ်နီၤ တဲဝဲသ့ၣ်လၢ မ့ၢ်တုၤလၢကါပူၤမး ယကတဲပၠးနသု, မၤချ့ချ့, တၢ်ဆၢကတီၢ်တအိၣ်လၢၤဘၣ်. သရၣ်န့ၣ်ကရီကဒးဝံထီၣ်ဝဲဒၣ်အထၢၣ် ဆွံလီၤဝဲဒၣ်အလံာ်အလဲၢ် တၢ်အူတၢ်ပီအလံာ်သ့ၣ်မနုၤသ့ၣ်ဘျီဒုန့ၣ်နီၤ, ဝံထီၣ်ဝဲဒၣ်ဒီးအထၢၣ်တဖျၢၣ်လီၤဒုန့ၣ် ကရီကဒးစံၣ်လီၤလၢအဟံၣ်ပူၤလီၤဒုန့ၣ်နီၤ, အဝဲသ့ၣ်ဒိးထီၣ်ကါဒီး ဟးက့ၤဝဲဒၣ်လၢဟိးထဲတဖျၢၣ်လၢအဝဲသ့ၣ်ငါအိၣ်ဝဲဒၣ်အံၤန့ၣ်လီၤ. ဖဲလၢအဝဲသ့ၣ်က့ၤလၢကါပူၤအဆၢကတီၢ်အခါန့ၣ် ပှၤဒီသကိးသၢဂၤအံၤ စံးဝဲဒၣ်သရၣ်လၢ ဘၣ်မနုၤဃိလၢ နဘၣ်ကရီပဲပီညီတဘၢဘၢညါလဲၣ်နီၤ သရၣ်. သရၣ်န့ၣ်တဲပၠးအဝဲသ့ၣ်လၢ အအီၣ်န့ၣ် အခါအံၤအဝဲအိၣ်လၢတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီအပူၤလီၤ. အအီၣ်န့ၣ် အခါအံၤန့ၣ် အိၣ်တစၢ်သ့ၣ်မ့ၢ်နီၤ, ပှၤအိၣ်ခိးထူကစၢ်စ့ကစၢ်သ့ၣ်တဖၣ်န့ၣ် ကဖီၣ်အီၣ်အသးသမူလီၤ. ပှၤဖီၣ်အီၣ်ထူကစၢ်စ့ကစၢ်သ့ၣ်တဖၣ်န့ၣ် အခါအံၤ အတၢ်မၤကဒါ မၤကဒါအမဲာ်ဘျီဒုန့ၣ် အတၢ်ကွဲန့ၢ်လွဲန့ၢ်အီၤလီၤ. ပမ့ၢ်တချုးဆၢချုးကတီၢ်ဘၣ်န့ၣ် နသကိးန့ၣ် အကသံတီၢ်ဖဲန့ၣ်ဘျီဒုန့ၣ် အကကဲထီၣ်အိၣ်တစၢ်ဖဲန့ၣ်လီၤ. တုၤလၢဒီသကိးသၢဂၤ သ့ၣ်ညါဘၣ်ဝဲဒၣ်သရၣ်တဲပၠးအဝဲသ့ၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘျီဒုန့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤဒၣ်လၢအသကိးအအီၣ်အဂီၢ်ဘျီဒုဒီးနီၤ, စဲးဝဲဒၣ် phone လၢဟိးထဲန့ၣ်ယါဒီးနီၤ, မၢဝဲဒၣ်တၢ်လဲၤဃုန့ၢ်အီၤအသကိးအအီၣ်ယါဒီး လဲၤကိးထုးထီၣ်န့ၢ်အီၤအသကိးအအီၣ်န့ၣ် ဟိးထဲဒၣ်ပှၤမၤတၢ်ဖိ ပှၤဟးဃုညါန့ၣ် ဟိးထဲဖီခိၣ်ဖီလာ် လၢတၢ်ဟးလီၢ်ပူၤဧါ အခန်းပူၤဧါ တၢ်ကဆိးကတ့ၤ ပှၤဃုညါန့ၣ် ပှၤဃုတဘၣ်ဘၣ်နၤ. မ့မ့ၢ်လၢအအီၣ်ဟီဒုန့ၣ် အဝဲတဲဝဲဒၣ် န့ၣ်လဲၣ်ကံလၢ ဝံသးစူၤလီၤယၤဒီးနီၤ, ယအိၣ်တကဲလၢၤဘၣ်, ယဘၣ်သးက့ၤလံ ယဘၣ်သးဟးထီၣ်လံယၤဒီးနီၤ, ယမၤတပ့ၢ်လၢၤဘၣ်. အဝဲတဲဝဲဒ်န့ၣ်လီၤဒုန့ၣ် အသးပှံၢ်ထီၣ်တၢ်က့ၤ အဝဲဟးထီၣ်လၢတၢ်ချၢ, အဝဲဟးထီၣ်လၢဟိးထဲချၢနၤအံၤသ့ၣ်န့ၣ် အဝဲဟးက့ၤတုၤဝဲဒၣ်ဖဲ အကစၢ်အခန်းတဖျၢၣ်အံၤ, အဝဲဟးထီၣ်ဒ်လဲၣ်ဒ်လဲၣ်နၤအံၤသ့ၣ်န့ၣ် ဟးက့ၤတုၤအလီၢ်လီၢ်န့ၣ် အအီၣ်တဂၤအသးတထီလၢၤဘၣ်, အသူၣ်ဃံးအသးဃံးထီၣ်ဘျီဒုန့ၣ် အဝဲဖုးလီၤဝဲဒၣ်လၢဝရန်တာန့ၣ်နီၤ, မၤဝဲတစံၣ်လီၤလၢဃီလိၤလၢၤဘၣ်. အဖုးလီၤလၢဝရန်တာအီၤဒီး အဟးက့ၤလီၤတဲာ်ဖဲအလီၢ်ကူခိၣ်န့ၣ်နီၤ, ဖဲအခန်းတဖျၢၣ်န့ၣ် အဝဲဖုးလီၤတထံၣ်ထံၣ်ဒီး အဝဲဟးက့ၤလီၤတဲာ်ကဒီးဖဲအလီၢ်ကူခိၣ်န့ၣ် အသူၣ်စိးအသးစိးညါန့ၣ် မၤတဘၣ်လၢၤဘၣ်. မ့ၢ်ကဘၣ်မၤဘၣ်ကလဲၣ်တၢ်အံၤ အအီၣ်တဂၤ အမ့ၢ်ပိာ်ခွါနၤအံၤသ့ၣ်န့ၣ် တုၤဒၣ်လဲာ်လၢအဟီၣ်ညါန့ၣ်လီၤ. အအီၣ်ဟီၣ်ဝဲဒၣ်လီၤကၢ်လီၤကု ဖဲလၢအအီၣ်ဟီၣ်ဆၢကတီၢ်န့ၣ်နီၤ, န့ၢ်လဲၣ်စံးန့ၣ် ဟဲဃီၤဝဲဒၣ်လၢအအီၣ်အိၣ်ကယီကယီတခါတခါဘျီဒုန့ၣ်နီၤ, တဲဝဲဒၣ်အအီၣ်လၢ နအိၣ်ဘၣ်ဒီးပိာ်မုၣ်ဒိၣ်တၢ်ဂ့ၤ, ပိာ်မုၣ်ဃံလၤတဘၢဘၢညါအံၤန့ၣ်, ဘၣ်မနုၤဃိလၢနဘၣ်သးဟးထီၣ်စံၣ်တဘၢဘၢန့ၣ်လဲၣ်. ဘၣ်မနုၤဃိလၢနအိၣ်တမုာ်ဘၣ်လဲၣ်. ဘျီဒုန့ၣ်နီၤ, ပိာ်မုၣ်ဖိလၢအဒိၣ်တၢ်ဂ့ၤအဃံလၤတဂၤအံၤ တဲကဒီးဝဲဒၣ်အအီၣ်လၢ နမ့ၢ်အၢၣ်လီၤသး, နမ့ၢ်အၢၣ်လီၤယၤလၢနတက့ၤလၢၤဘၣ်န့ၣ် ယကဒုးအိၣ်နၤဂ့ၤဂ့ၤဝါဝါ, နကအိၣ်ဘၣ်ဒီးနပျဲၢ်နဘီၣ်ဒီးတၢ်ထူးတၢ်တီၤ လၢလၢပှဲၤပှဲၤမုာ်မုာ်ခုၣ်ခုၣ်လီၤယၤဒီးနီၤ. တဲဝဲဒၣ်ဒ်န့ၣ်ဝံၤတထံၣ်ဃီဒီး ပိာ်မုၣ်ဖိတဂၤအံၤ ဝံဝါထီၣ်အစုတထံၣ်န့ၣ်နီၤ, တၢ်ခဲလၢာ်ခဲဆ့န့ၣ် ဆီတလဲထီၣ်သးဒ်သိး magic ဒ်သိးမံၤလဲၣ်တထံၣ်ဃီန့ၣ်နီၤ, အအီၣ်တဂၤအမဲာ်ညါန့ၣ် အိၣ်ဝဲဒၣ်ထဲထူဖိလွဲဖိ တၢ်မျၢ်ပလဲသ့ၣ်စၢၤပူထီၣ်သးညါန့ၣ် အိၣ်ညါတလူတလူတလူဒ်သိးကစၢၢ်န့ၣ်မးနီၤ, ပှဲၤဝဲဒၣ်ဒီးတၢ်ထူးတၢ်တီၤလၢဖိလ့ဖိတၢ်မျၢ်ပလဲလဲၤလဲၤန့ၣ်လီၤနီၤ. ထူပူၣ်, စ့ပူၣ်, ထူကဘျၣ် စ့ကဘျၣ် လၢတၢ်မျၢ်, အအီၣ်တဂၤ လၢအတၢ်အိၣ်မူပူၤ အတထံၣ်ဘၣ်ဝဲဒၣ် ထူဖိလွဲဖိကျိၣ်ဖိစ့ဖိဒ်အံၤနီတဘျီဘၣ်အဃိသတးဒီး ဝဲနၤအံၤသ့ၣ်န့ၣ် အသးလီၤကတုၤယဲနီၤ. အသးလီၤကတုၤဘျီဒုဒီး အဝဲဟးကွၢ်အီပီအီရီၤ ကွၢ်ယိၤကွၢ်ထီဘၣ်ဝဲဒၣ် ထူဖိလွဲဖိတၢ်မျၢ်ပလဲသ့ၣ်တဖၣ်အံၤန့ၣ်လီၤ. ဖဲန့ၣ်နီၤ, ပိာ်မုၣ်ဖိလၢအဃံလၤဒိၣ်တၢ်ဂ့ၤအလီၤအဲၣ်တဂၤအံၤန့ၣ် ဟဲဟးထီၣ်ဝဲဒၣ် တခါဘၣ်တခါမးနီၤ, ဆဲးလီၤအဲၣ်လီၤနွဲးထီၣ်သးလၢ အအီၣ်အကပၤဘျီဒုန့ၣ်နီၤ, ဆဲးမၤယၤထီၣ်သးလီၤဒုန့ၣ် တဲဝဲဒၣ်အအီၣ်လၢ ကၠီအအီၣ်ဧၢ, ယစံးနၤ, နတနၢ်ဟူအီၤကၠီ, နကအိၣ်တီၢ်ဒီးယၤဧါ. တထံၣ်လီၤကၠီ, နအၢၣ်လီၤယၤတထံၣ်န့ၣ်ဘၣ်လီၤ, နီၤ, နကအိၣ်တီၢ်ဒီးယၤဧါကၠီ. တဘျီဃီဖဲန့ၣ် အိၣ်တီၢ်တန့ၢ်နီတစဲးဘၣ်, အိၣ်တီၢ်တဂ့ၤ. တၢ်ကလုၢ်ဟဲသီၣ်ထီၣ်ဝဲဒၣ်တထံၣ်ဃီဒီးနီၤ, တၢ်ကလုၢ်ဝဲအံၤန့ၣ် ပှဲၤဝဲဒၣ်ဒီးအစိကမီၤ အသဟီၣ် အလၤကပီၤန့ၣ်လီၤနီၤ. အအီၣ်ဃၣ်ကွၢ်ဃီၤဘျီဒုန့ၣ် ပှၤသးပှၢ်အသးနံၣ်ကအိၣ်လၢ 50 သီဃာ်ဒီးတၢ်ကူတၢ်သိးဝါ, မ့ၢ်လၢပှၤသးပှၢ်တဂၤအံၤအလီၢ်ခံအီၤဒုန့ၣ် အသကိးသၢဂၤ တၢ်လီၢ်တၢ်ကျဲတၢ်အိၣ်သးသ့ၣ်အီၤဒီး ဆီတလဲကွံာ်သးခဲလၢာ်. သးအိၣ်ဒၣ်အံၤလၢသ့ၣ်ပဒၢဝၣ်ပဒၢကျါ, ယဟဲတုၤလၢ hotel လီၢ်ခံ ပှၢ်တဖျၢၣ်အံၤပူၤဒ်လဲၣ်. ဖဲန့ၣ်နီၤ, သရၣ်န့ၣ်ကျဲလီၤဝဲဒၣ် အလံာ်တၢ်အူတၢ်ပီတက့လၢထံကျါဘျီဒုန့ၣ် ဒုးအီလီၤဝဲဒၣ်အအီၣ်န့ၣ်လီၤ. ဒီးသရၣ်န့ၣ် စ့ပၠးဝဲဒၣ် အအီၣ်ဒီးအအီၣ်သကိးသ့ၣ်တဖၣ်လၢ အအီၣ်န့ၣ် ဘၣ်တၢ်ကွဲန့ၢ်လွဲန့ၢ်အီၤ လၢ ပှၤအိၣ်ခိးထူအိၣ်ခိးစ့ကစၢ် လၢအိၣ်တစီၤသ့ၣ်တဖၣ်လီၤမးနီၤ. ပှၤကွဲန့ၢ်လွဲန့ၢ်အီၤမ့ၢ်န့ၢ် အဝဲမ့ၢ်အၢၣ်လီၤဘၣ်ဖုးလၢအဝဲကအိၣ်တီၢ်န့ၣ် အဝဲကဘၣ်အိၣ်တီၢ်ဖဲန့ၣ်ဘျီဒုန့ၣ် အဝဲကသံတီၢ်ဖဲန့ၣ်ဘျီဒုန့ၣ် အဝဲကဘၣ်အိၣ်ခိးက့ၤထူစ့သ့ၣ်တဖၣ်န့ၣ်လီၤဒုန့ၣ်နီၤ, ပိာ်မုၣ်တဂၤလၢ အဝဲအၢၣ်လီၤဝဲဒၣ်လၢအဝဲကအိၣ်တီၢ်ဒုန့ၣ် တၢ်ပိာ်မုၣ်တဂၤန့ၣ်န့ၣ် ကထူၣ်ဖျဲးထီၣ်က့ၤဘျီဒုန့ၣ် နသုသကိးအီၤန့ၣ် ကဘၣ်အိၣ်တီၢ်က့ၤဝဲဒၣ်ဖဲ တၢ်ပိာ်မုၣ်တဂၤန့ၣ်အလီၢ်ဒီး ကဘၣ်အိၣ်ခိးက့ၤဝဲဒၣ် ထူဖိစ့ဖိသ့ၣ်တဖၣ်အံၤလီၤန့ၣ် သရၣ်န့ၣ်စ့ပၠးဝဲဒၣ် အအီၣ်ဒီး အအီၣ်သကိးသ့ၣ်တဖၣ်န့ၣ်လီၤ. အအီၤန့ၣ် စံးကွၢ်ဝဲဒၣ်သရၣ်လၢ မ့ၢ်ကၢ်တၢ်သူသူ လီၤဂာ်ဒ်သိးမ့ၣ်အူအီၣ်တဒုန့ၣ်မး. ဖဲန့ၣ်နီၤ သရၣ်န့ၣ် ဒဲလီၤဟီၣ်ခိၣ်တထံၣ်ဃီန့ၣ် ကိးဝဲဒၣ် တၢ်သူသူတဒုလၢအဟဲမၤတံာ်တာ်အအီၤန့ၣ်ယါဒီးနီၤ. ဖဲန့ၣ်တၢ်သူသူတဒုန့ၣ် ဟဲနုာ်လီၤပူဝဲဒၣ်အအီၤ, နုာ်လီၤဒိးဝဲဒၣ်အအီၤဘျီဒုန့ၣ် သရၣ်န့ၣ်သံကွၢ်အီၤလၢ ဘၣ်မနုၤဃိလဲၣ်, နအိၣ်ဖဲလဲၣ်, နဟဲဖဲလဲၣ်ယါဒီးနီၤ. ဖဲန့ၣ် တၢ်သူသူတဒုန့ၣ် တဲဝဲဒၣ် သးဟဲငါအိၣ်ဟိးထဲဖဲန့ၣ်မးနီၤ, ဖဲအခန်းတဖျၢၣ်န့ၣ်, ဘျီဒုန့ၣ် သးသံတီၢ်ဖဲအခန်းတဖျၢၣ်န့ၣ်ပူၤလီၤ. ဘျီဒုန့ၣ် သးနၢ်ဒံးန့ၣ် သးပာ်ခူသူၣ်ဂၤမးနီၤ, သးကျးတံၢ်ဂၤလၢတၢ်နၢထံးတတီၤ, သးစွဲလၢသးနၢ်ဒံးအဃိသတးဒီး အဝဲတထူၣ်ဖျဲးတစိၤတလိၤဘၣ်ယါဒီးနီၤ, အဝဲကဲထီၣ်သးဒ်အံၤ. ဘျီဒုန့ၣ်နီၤ သရၣ်န့ၣ်တဲအီၤလၢ ကဲ မ့ၢ်ကၢ်န့ၣ် ပကဃုန့ၢ်က့ၤနနၢ်ဒံးဝဲန့ၣ်, မ့ၢ်ဘျီဒုန့ၣ် ပကမၤဘူၣ်န့ၢ်နၤတၢ်ဒီး နအိၣ်ခိးကိးသးဒိၣ်ယါဒီးနီၤ. သရၣ်န့ၣ်တဲဝဲဒၣ် တၢ်သူသူတဒုအံၤဒ်န့ၣ်ဘျီဒုန့ၣ် ပျဲက့ၤပျၢ်လီၤက့ၤဝဲဒၣ် တၢ်သူသူတဒုအံၤန့ၣ်လီၤ. ဒီသကိးလွံၢ်ဂၤ ချံးလီၤခီၣ်ဒီး ဘါလီၤဝဲဒၣ်သရၣ်ဝံၤဘျီဒုန့ၣ်နီၤ, သရၣ်န့ၣ်တဲဝဲဒၣ်အဝဲသ့ၣ်လၢ ကဲ နသုက့ၤဃုပၠးဝဲန့ၣ်ဧါ, ဖဲမုၢ်က နသုအိၣ်အလီၢ်န့ၣ်မးနီၤ. အဝဲသ့ၣ်က့ၤဃုကွၢ်ဘျီဒုန့ၣ် ထံၣ်ဝဲဒၣ်နီၢ်ကီၢ်လီၤနၤနီၤ, ထံၣ်ဝဲဒၣ်နၢ်ဒံးလၢၢ်တကပၤ. ဒီသကိးလွံၢ်ဂၤ တုၤလၢထံၣ်ဝဲဒၣ်လၢၢ် အနၢ်ဒံးလၢၢ်တကပၤအံၤဘျီဒုန့ၣ်နီၤ, အးလီၤက့ၤဝဲဒၣ်နၢ်ဒံးလၢၢ်တကပၤအံၤလၢ သရၣ်အစုပူၤန့ၣ်လီၤ. တနၤဃီဃီဖဲန့ၣ်နီၤ, အအီၤ ဒီးဒီသကိးလွံၢ်ဂၤအံၤန့ၣ်နီၤ, အဝဲသ့ၣ်ကရီကဒါဘိၣ်ထီၣ်ဘံၣ်ထီၣ်တၢ်ဘံၣ်တၢ်ဘိၣ်ဘျီဒုန့ၣ်, လၢခံအီၤဒီးတဟဲလၢၤဘၣ်, တဟဲဒီးလၢခံလၢၤဘၣ်ဟီဧါ, လၢခံဒု ဟဲငါဒီးကဒီးဘှံးကဒီးဘှဲနၤအံၤသ့ၣ်တလဲၤလၢၤဘၣ်ဟီဧါနီၤ, ဟဲကၢထီၣ်ခံဒီးထးတရ့မးန့ၣ် တလဲၤလၢၤဘၣ်ဟီဧါ, တဟဲလၢၤဘၣ်ဟီဧါယါဒီးနီၤ, ကဒိးကဒ့ၣ်တၢ် ကယၢ်ပာ်ဒီးနီၤ က့ၤက့ၤဝဲဒၣ်တနၤဃီဃီန့ၣ်လီၤ. ပှၤဒီသကိးလွံၢ်ဂၤအံၤန့ၣ်နီၤ, အဝဲသ့ၣ်တၢ်ဟးလိာ်ကွဲတဘျီညါအံၤ, တၢ်ဟးကသုၣ်ကသီတဘျီညါအံၤန့ၣ်, န့ၢ်ဘၣ်ဝဲဒၣ်တၢ်လဲၤခီဖျိဒီဒူၣ်ဒီး ကဲထီၣ်ဝဲဒၣ်တၢ်သးပ့ၤနီၣ်တသ့ဘၣ်လၢအဝဲသ့ၣ်လွံၢ်ဂၤ အတၢ်အိၣ်မူအပူၤန့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီလၢဒိကနၣ်ဒီး ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.